အဆိကတၢၢ်စံးဘျုးက့ၤကစၢ်ယွၤဒိၣ်မး လၢပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢတဟါညါအံၤလၢပကမၤသကိးဘၣ်တၢ် ပဝဲဒၣ်ခးတၢ်သရၣ်သရၣ်မုၣ်သ့ၣ်တဖၣ် ဒီးကၠိဖိသ့ၣ်တဖၣ် ခဲလၢာ်ခဲဆ့ လၢတဟါညါအံၤ ဒီးပဟံၣ်ဖိဃီဖိဒူၣ်ဖိထၢဖိတဖၣ်အဃိဒီး ပစံးဘျုးကစၢ်ယွၤ, စံးဘျုးဘၣ်စ့ၢ်ကီး ပတၢ်အိၣ်ဖှိၣ်သရၣ်လၢဟ့ၣ်ပှၤတၢ်ခွဲးတၢ်ယာ်စ့ၢ်ကီးန့ၣ်လီၤ. အခဲအံၤ ပကလဲၤဆူပတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤန့ၣ်လီၤ. ဒီးအဆိကတၢၢ်န့ၣ် ပကရူးသကိးဝဲဒၣ် ပဆီၣ်တံၢ်သီခရံာ်တၢ်အိၣ်ဖှိၣ်အ motto ကိးဂၤဒဲး မ့ၢ်ဝံၤန့ၣ်ဒီး ပှၤကအိးထီၣ်န့ၢ်ပှၤတၢ်ဘါတဘျီညါလၢပဖိမုၣ်နီၢ်မံမံန့ၣ်လီၤ. သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ယၤကိာ်အဆၢဒိၣ် 4 ဆၢဖိ 8. ပၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. တနံၤဘၣ်တနံၤကစၢ်လုၢ်လီၤပှၤ စၢ်ဒံကွံာ်ပသကိးပှၤ ဘၣ်အီဘၣ်ကူးဘၣ်တူၢ် ပှဲၤဒီးတၢ်ဂံၢ်ဘါတၢ်စူၤ စံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. ကတီၢ်နၣ်ရံၣ်ခဲအံၤ ကစၢ်ကဟဲလီၤဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤ တကတီၢ်ဘၣ်တကတီၢ် ကလဲၤဝဲတၢ်ဂ့ၢ်အလိၣ်တၢ်မၤစၢၤန့ၣ်တက့ၢ်. တၢ်သးဝံၣ်ဖိလၢကတီၢ်ထီၣ်မ့ၢ် တၢ်ကစီၣ်လၢကတီၢ်ထီၣ်မ့ၢ် ကလဲၤဝဲတၢ်ဂ့ၢ်ဘၣ်လိၣ်တၢ်မၤစၢၤန့ၣ်တက့ၢ်. လၢခရံာ်ဖိပကွဲမုာ်နၤလီၤ ပၢ်သးဘိစီဆှံအလၢမူခိၣ်. စံးဘျုးဘၣ်က့ၤ ပဖိမုၣ်လၢအအိးထီၣ်န့ၢ်ပှၤတၢ်ဘါတဘျီညါလၢတၢ်ထုကဖၣ်န့ၣ်လီၤ. အခဲအံၤအဆိကတၢၢ် ပကနၢ်ဟူဘၣ်ပဝဲဒၣ်ဟံၣ်ဖိဃီဖိ သရၣ်မုၣ်စၢ်လါမုၣ် ဒီးပဝဲပဟံၣ်ဖိဃီဖိသ့ၣ်တဖၣ် ပအိၣ်ဒီးပဟံၣ်ဖိဃီဖိ motto လၢအမ့ၢ်ဒၣ်လံာ်စီဆှံသ့ၣ်တဖၣ်န့ၣ်လီၤ. ပကဟဲထီၣ်ကိးဂၤဒဲးဒီးပကရူးဘၣ်တက့ၢ်. စံးထီၣ်ပတြၢၤ ယုၢ် 51 အဆၢဖိ 1 တုၤလၢ 19. ယွၤဧၢ, သူၣ်ကညီၤသးကညီၤယၤ ဒ်နဘျုးနဖှိၣ်အသိးန့ၣ်တက့ၢ်. ဒ်နသးအိၣ်တၢ်အါကလဲာ်အသိးန့ၣ် မၤပူၤမၤဖျဲးယတၢ်ကမၣ်တက့ၢ်. ဟ့ၣ်ဆီယၤလၢယတၢ်အၢန့ၣ်ဆီဆီတက့ၢ်, ဒီးမၤကဆှီထီၣ်ယၤလၢယတၢ်ဒဲးဘးန့ၣ်တက့ၢ်. အဂ့ၢ်ဒ်အံၤ, ယသ့ၣ်ညါယတၢ်ကမၣ်, ဒီးယတၢ်ဒဲးဘးအိၣ်လၢယမဲာ်ညါတထံၣ်ဃီလီၤ. ယမၤကမၣ်ဘၣ်လံနၤထဲနၤလံ, ဒီးမၤတၢ်အၢလၢနမဲာ်ညါလံ. မၤသးဒ်န့ၣ်ဒီး နမ့ၢ်တၢ်တီတၢ်လိၤလၢနကတိၤတၢ်န့ၣ်, နမ့ၢ်တၢ်ကဆှီလၢနတၢ်စံၣ်ညီၣ်န့ၣ်လီၤ. ကွၢ်ကွၢ်, ယအိၣ်ဖျဲၣ်လၢတၢ်အၢတၢ်သီအပူၤ, ဒီးယမိၣ်ဒၢထီၣ်ယၤလၢတၢ်ဒဲးဘးအပူၤလီၤ. ကွၢ်ကွၢ်, ဘၣ်နသးလၢတၢ်မ့ၢ်တၢ်တီလၢညါတခီ, ဒီးလၢတၢ်အိၣ်တဒၢအပူၤန့ၣ် နကဘိးဘၣ်သ့ၣ်ညါယၤလၢတၢ်ကူၣ်သ့လီၤ. မၤကဆှီယၤလၢကဖျီၣ်အ့စိတက့ၢ်, ဒီးယကဆှီထီၣ်လီၤ. ဟ့ၣ်ဆီယၤတက့ၢ်, ဒီးယကဝီၤန့ၢ်မူခိၣ်ဖီတက့ၢ်လီၤ. ဒုးနၢ်ဟူယၤလၢတၢ်သူၣ်ဖှံသးညီ ဒီးတၢ်သူၣ်ဖှံသးခု, ဒုးသူၣ်ဖှံသးညီတၢ်ဃံတၢ်ပှဲၤလၢနမၤကၤအီၤန့ၣ်တက့ၢ်. ပာ်တဒၢနမဲာ်လၢယတၢ်ဒဲးဘး, ဒီးထုးကွံာ်ယတၢ်အၢတၢ်သီခဲလၢာ်န့ၣ်တက့ၢ်. ယွၤဧၢ, မၤက့ၤယသူၣ်ကဆှီယသးကဆှီတက့ၢ်, ဒီးမၤက့ၤယသူၣ်ဂၢၢ်ယသးကျၢၤလၢယပူၤတက့ၢ်. သုတညိကွံာ်ယၤလၢနအိၣ်တဂ့ၤ, သုတထံၣ်ကွံာ်နသးစီဆှံလၢယၤတဂ့ၤ. ဒုးအိၣ်ထီၣ်က့ၤန့ၢ်ယၤလၢတၢ်သးခုဘၣ်ဃးဒီးနတၢ်အုၣ်က့ၤခီၣ်က့ၤ, ဒီးမၤစၢၤယၤလၢသးလၢအမၤဒၣ်တၢ်တက့ၢ်. ယကဒုးနဲၣ်ပှၤမၤကမၣ်တၢ်ဖိလၢနကျဲအုၣ်ကပိာ်, ဒီးပှၤတၢ်ဒဲးဘးဖိကဃၣ်လီၤအသးဆူနအိၣ်လီၤ. မၤပူၤမၤဖျဲးယၤဒီးတၢ်သွံၣ်န့ၣ်တက့ၢ်. ယွၤတၢ်အုၣ်က့ၤခီၣ်က့ၤယၤကစၢ်ဧၢ, ယပျ့ၤကွံာ်တၢ်လၢနတၢ်တီတၢ်လိၤအဂ့ၢ် ဒီးသူၣ်ခုသးခုလီၤ. ယွၤဧၢ, ဒွဲၣ်ထီၣ်ယပျ့ၤန့ၣ်တက့ၢ်, ဒီးယထးခိၣ်ကစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, တဘၣ်ဘၣ်နသးလၢတၢ်လုၢ်ဘၣ်, မ့တမ့ၢ်ဘၣ်ဒ်န့ၣ်ဒီးယကဟ့ၣ်နၤလီၤ. တၢ်လုၢ်မ့ၣ်အူန့ၣ်တဘၣ်ဘၣ်နသးဘၣ်, ယွၤအတၢ်လုၢ်န့ၣ်မ့ၢ်တၢ်သူၣ်ကၢ်သးလီလီၤ. တၢ်သူၣ်ကၢ်သးလီဒီးတၢ်ပီၢ်ယၢ်လီၤက့ၤပသးန့ၣ် ယွၤတမၤဘၣ်အီၤတရီတပါဘၣ်. မၤဂ့ၤဆံးအိၣ်ဖဲအဘၣ်နသး, မၤက့ၤယရူၤၡလ့ၣ်ဝ့ၢ်ကလူတက့ၢ်. တုၤတဘျီကဘၣ်နသးလၢတၢ်တီတၢ်လိၤအတၢ်လုၢ်တဖၣ်, လၢတၢ်လုၢ်မ့ၣ်အူဒီးတၢ်လုၢ်မ့ၣ်အူဒီဒူလီၤ. တုၤနစုပှၤကလုၢ်ထီၣ်ဂီၤဖံးတဖၣ်လၢနတၢ်လုၢ်လီၢ်အဖီခိၣ်လီၤ. ထါစံးထီၣ်ပတြၢၤ ယုၢ် 91 အဆၢဖိ 1 တုၤလၢ 16. ပှၤလၢအအိၣ်ဝဲဆိးဝဲလၢတၢ်ထီကတၢၢ်တဂၤအလီၢ်တဒၢန့ၣ် အိၣ်ဝဲလၢတၢ်သ့တၢ်လၢာ်အကဒုပူၤလီၤ. ယစံးလၢယွၤအဂ့ၢ်အကျိၤန့ၣ် မ့ၢ်ယတၢ်အိၣ်တဒၢအလီၢ်, ဒီးယတိၢ်တဖျၢၣ်န့ၣ်မ့ၢ်ယကစၢ်လီၤ. ယကသန့ၤယသးလၢအီၤလီၤ. အဂ့ၢ်ဒ်အံၤ, ကမၤပူၤမၤဖျဲးနၤလၢပှၤဖီၣ်န့ၢ်ထီၣ်အပျ့ၤသကိး လၢတၢ်သံသတိၣ်လီၤ. ကကျၢၢ်ဘၢနၤလၢအဒံဆ့, ဒီးနကသန့ၤဘၣ်နသးလၢအဒံဆ့ဖီလာ်, ဒီးတၢ်မ့ၢ်တၢ်တီန့ၣ်မ့ၢ်ကတီၤဖိဒီးကတီၤဖးဒိၣ်လီၤ. နတပျံၤဘၣ်တၢ်လၢတၢ်မၤပျံၤမၤဖုးနၤလၢမုၢ်နၤမ့ၢ်ဂ့ၤ, ပျၢ်လၢအယိာ်လၢမုၢ်ဆါမ့ၢ်ဂ့ၤ, တၢ်သံသတိၣ်လၢအလဲၤတၢ်လၢတၢ်ခံးကျါမ့ၢ်ဂ့ၤ, တၢ်မၤဟးဂီၤတၢ်လၢအမၤသံတၢ်လၢမုၢ်ထူၣ်မ့ၢ်ဂ့ၤန့ၣ်ဘၣ်. ပှၤတကထိကလီၤကွံာ်လၢနဃၢၤ, ဒီးပှၤတကလးလၢနစုထွဲ, ဘၣ်ဆၣ်ဒီးတဟဲဘူးဒီးနၤဘၣ်. ထဲနကကွၢ်လၢနမဲာ်, ဒီးထံၣ်ဘၣ်ပှၤတတီတလိၤဘၣ်တၢ်ဟ့ၣ်ကၤအီၤန့ၣ်လီၤ. အဂ့ၢ်ဒ်အံၤ, နဲဒၣ်ယွၤဧၢ, နမ့ၢ်ယတၢ်ပူၤဖျဲးအလီၢ်လီၤ. နပာ်တၢ်ထီကတၢၢ်တဂၤန့ၣ်လၢနအိၣ်အလီၢ်လီၤ. တၢ်အၢတဘၣ်ဘၣ်နၤဘၣ်, ဒီးတၢ်သံသတိၣ်တဟဲဘူးဘၣ်ဒီးနဒဲးဘၣ်. အဂ့ၢ်ဒ်အံၤ, မၤလိာ်အကလုၢ်တဖၣ်လၢနဂ့ၢ်နကျိၤ, လၢအကက့ၤကွၢ်က့ၤနၤလၢနကျဲခဲလၢာ်အပူၤလီၤ. ကစိာ်ထီၣ်နၤလၢအစုလိၤ, ဒ်သိးနခီၣ်သုတဘၣ်ဒိဘၣ်ထံးဒီးလၢာ်တဂ့ၤလီၤ. နကယီၢ်လီၤခ့ယုၢ်ဒီဝံၤသီ, နကယီၢ်ထံးခ့ယုၢ်ဖိဒီပယိၤန့ၣ်လီၤ. မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤ, ဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီးယကအိၣ်ဒီးအီၤ, ယကမၤပူၤမၤဖျဲးအီၤဒီးမၤလၤကပီၤအီၤလီၤ. ယကဒုးမံသူၣ်မံသးအီၤလၢယတၢ်အိၣ်ကၢအခိၣ်, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. ထါစံးထီၣ်ပတြၢၤ 118 အဆၢဖိ 1 တုၤလၢ 29. စံးထီၣ်ပတြၢၤယွၤတက့ၢ်, အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်ဝဲလီၤထူလီၤယိာ်လီၤ. မ်အံၣ်စရ့လးစံးခဲကနံၣ်လၢအဘျုးအဖှိၣ်ဝဲလီၤထူလီၤယိာ်တက့ၢ်. မ်ဟးရီၣ်ပှၤဟံၣ်ဖိစံးခဲလၢာ်လၢအဘျုးအဖှိၣ်ဝဲလီၤထူလီၤယိာ်တက့ၢ်. မ်ပှၤလၢအပျံၤယွၤစံးခဲလၢာ်လၢအဘျုးအဖှိၣ်ဝဲလီၤထူလီၤယိာ်တက့ၢ်. လၢယဘၣ်တၢ်ကိၢ်တၢ်ဂီၤအပူၤန့ၣ် ယကိးထီၣ်ယွၤလီၤ. ယွၤစံးဆၢယၤဒီးပာ်ယၤလၢအလီၢ်ဖးလဲၢ်အပူၤလီၤ. ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. ယွၤအိၣ်လၢယအိၣ်တခီလၢပှၤမၤစၢၤယၤအကျါလီၤ. မၤသးဒ်န့ၣ်ဒီး ယကထံၣ်တၢ်အဲၣ်ဒိၣ်လၢပှၤလၢအသးဟ့ယၤတဖၣ်အလိၤန့ၣ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. ပှၤကလုာ်ခဲလၢာ်အိၣ်ဝးတရံးယၤလီၤ. ယကဒီးတဲာ်ကွံာ်အီၤလၢယွၤမ့ၢ်သပှၢ်တၢၢ်လီၤ. အိၣ်ဝးတရံးယၤမ့ၢ်မးအိၣ်ဝးတရံးယၤလီၤ. ယကဒီးတဲာ်ကွံာ်အီၤလၢယွၤမ့ၢ်သပှၢ်တၢၢ်လီၤ. အိၣ်ဝးတရံးယၤဒ်ကွဲကနဲအသိးန့ၣ်လီၤ. လီၤဘှံးဝဲဒ်တၢ်ဆှၢမ့ၣ်အူအသိးန့ၣ်လီၤ. ယကဒီးတဲာ်ကွံာ်အီၤလၢယွၤမ့ၢ်သပှၢ်တၢၢ်လီၤ. နဆီၣ်လီၤယၤနးမး ဒ်သိးယကလီၤဃံၤဘၣ်ဆၣ်ဒီးယွၤမၤစၢၤယၤလီၤ. ယွၤမ့ၢ်ယဂံၢ်ယဘါဒီးယတၢ်သးဝံၣ်, ဒီးကဲထီၣ်ဝဲလၢတၢ်အုၣ်က့ၤခီၣ်က့ၤယၤလီၤ. တၢ်သူၣ်ခုသးခုဒီးတၢ်အုၣ်က့ၤခီၣ်က့ၤအကလုၢ်န့ၣ် အိၣ်ဝဲလၢပှၤတီပှၤလိၤအဒဲပူၤလီၤ. ယွၤစုထွဲမၤတၢ်ဒီးအစိကမီၤလီၤ. ယွၤစုထွဲထီၣ်ထီဝဲ, ယွၤစုထွဲမၤတၢ်ဒီးအစိကမီၤလီၤ. ယတသံဘၣ်မ့ၢ်ယကမူဒီးစံၣ်တဲၤတဲလီၤယွၤအတၢ်မၤတဖၣ်လီၤ. ယွၤတိာ်ပာ်ယၤနးမးလီၤ. ဘၣ်ဆၣ်ဒီးတအ့ၣ်လိာ်ကွံာ်ယၤဆူတၢ်သံဘၣ်. အိးထီၣ်န့ၢ်ယၤလၢတၢ်တီတၢ်လိၤအတြဲၤတဖၣ်တက့ၢ်. ယကလဲၤနုာ်လၢအပူၤ, ယကစံးထီၣ်ပတြၢၤယွၤလီၤ. အအံၤမ့ၢ်ယွၤအတြဲၤလၢပှၤတီပှၤလိၤတဖၣ်ကလဲၤနုာ်လၢအပူၤလီၤ. ယကစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, နကနာ်ယကလုၢ်လံ, ဒီးကဲထီၣ်တၢ်အုၣ်က့ၤခီၣ်က့ၤယၤလီၤ. လၢာ်လၢပှၤမၤတၢ်ဖိညိကွံာ်ဝဲတဖျၢၣ်န့ၣ် အိၣ်ကဲထီၣ်လၢတၢ်သနၢၣ်အခိၣ်လံ. တၢ်မၤအသးအံၤမ့ၢ်လၢယွၤဒီးမ့ၢ်တၢ်လီၤလးလၢပမဲာ်ညါလီၤ. တၢ်လၢမုၢ်တနံၤအံၤယွၤတ့ဝဲလီၤ. ပကသူၣ်ခုသးညီဒီးသူၣ်ခုသးခုလၢအပူၤလီၤ. အုၣ်က့ၤခီၣ်က့ၤတၢ်ခဲကနံၣ်အံၤတက့ၢ်. ယွၤဧၢ, ဒုးဘီၣ်ထီၣ်ညီထီၣ်တၢ်ခဲကနံၣ်တက့ၢ်. ယွၤဧၢ, ပှၤလၢအဟဲလၢယွၤအမံၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. ပဆိၣ်ဂ့ၤသုလၢယွၤအဟံၣ်ပူၤလီၤ. ယွၤမ့ၢ်ကစၢ်, ယကပိာ်ထီၣ်ဘၣ်လံပှၤလံ. စဲဘၣ်တၢ်လုၢ်လၢတၢ်လုၢ်လီၢ်လၢလၢတုၤတဖၣ်န့ၣ်တက့ၢ်. နမ့ၢ်ယကစၢ်ဒီးယကစံးထီၣ်ပတြၢၤနၤ, နမ့ၢ်ယကစၢ်ဒီးယကပာ်ထီၣ်ထီနၤလီၤ. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်ဝဲလီၤထူလီၤယိာ်လီၤ. မၤဃၢလီၤစုတၢ်ဘူၣ်ယသးဒိၣ်. ဖဲစံးထီၣ်ပတြၢၤ 123 အဆၢဖိ 1 တုၤလၢ 6. ယွၤမ့ၢ်ယပှၤကွၢ်သိ, တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ဒုးကိၣ်လီၤယၤလၢအီၣ်ဆၣ်အလီၢ်လၢအဟဲအပူၤ, ဆှၢယၤလၢထံဂၤအနံၤလီၤ. မၤက့ၤယသး, ဆှၢယၤလၢကျဲအတီအလိၤတဖၣ်အပူၤ, လၢအမံၤအဃိလီၤ. တုၤယလဲၤလၢတၢ်သံအကဒုကစၢၢ်ကဆူးပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နနီၣ်ထိးဘိဒီးနနီၣ်ထိးတဘိန့ၣ် မၤမုာ်ထီၣ်က့ၤယၤလီၤ. နကတဲာ်ကတီၤစီၤနီၤခိၣ်လၢယဂီၢ် လၢယဒုၣ်ဒါတဖၣ်အမဲာ်ညါလီၤ. နဖှံယခိၣ်လၢသိ, ယလီခီတဖျၢၣ်ပှဲၤလံကွံာ်လီၤ. ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယခံကဆိဒၣ်ယၤ, ဒီးယကအိၣ်ကဆိးလၢယွၤအဟံၣ်လီၤစိၤလီၤထီလီၤ. ထါစံးထီၣ်ပတြၢၤ ယွၤ 1 အဆၢဖိ 1 တုၤလၢ 6. ပှၤလၢအတလဲၤဘၣ်ဝဲလၢပှၤတတီတလိၤဘၣ်အကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဒီးမုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. ဒီးကမၤအသးဒ်သ့ၣ်သူၣ်လီၤအသးလၢထံဖိကျိအနံၤ, လၢအသၣ်ထီၣ်လၢအဆၢကတီၢ်ဒၣ်ဝဲ, ဒီးအလၣ်တလီၤနံၤဘၣ်အသိးန့ၣ်လီၤ. ဒီးကယဲၢ်အမၤတၢ်တမံၤအလၢ်လၢ်န့ၣ် ကကဲထီၣ်လိၣ်ထီၣ်တၢ်လီၤ. ပှၤတတီတလိၤဘၣ်န့ၣ် တဒ်န့ၣ်အသိးဘၣ်. မ့ၢ်အမၤအသးဒ်ဖ့လၢကလံၤအူဒံကွံာ်အီၤအသိးန့ၣ်လီၤ. မၤသးဒ်န့ၣ်ဒီးလၢတၢ်စံၣ်ညီၣ်အပူၤန့ၣ် ပှၤတတီတလိၤဘၣ်န့ၣ် တဆၢထၢၣ်ဘၣ်ဒီးပှၤတၢ်ဒဲးဘးဖိ လၢပှၤအတီအလိၤအတၢ်အိၣ်ဖှိၣ်အကျါဘၣ်. အဂ့ၢ်ဒ်အံၤ, ယွၤမၤသ့ၣ်ညါပှၤအတီအလိၤအကျဲန့ၣ်လီၤ. မ့မ့ၢ်ပှၤတတီတလိၤဘၣ်အကျဲန့ၣ် ကတုၤလၢတၢ်ဟးဂူာ်ဟးဂီၤလီၤ. ထါစံးထီၣ်ပတြၢၤ ယွၤ 128 အဆၢဖိ 1 တုၤလၢ 6. ကယဲၢ်ပှၤလၢအပျံၤယွၤ ဒီးအိၣ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤတၢ်လၢနစုလီၤ. နကအိၣ်မုာ်ဒီးနကဘၣ်တၢ်ဂ့ၤတၢ်ဝါလီၤ. နမါကမၤအသးဒ်စပံးမုၢ်လၢအသၣ်ထီၣ်တမုာ်အိၣ်လၢနဟံၣ်ဃီအသိးန့ၣ်, ဒီးနဖိနလံၤကမၤအသးဒ်သ့ၣ်စါအံၤအထံသ့ၣ်တဖၣ်အိၣ်ဝးတရံးနစီၢ်နီၤခိၣ်အသိးန့ၣ်လီၤ. ပှၤပှၤပှၤလၢအပျံၤယွၤကဘၣ်တၢ်ဆိၣ်ဂ့ၤဒ်န့ၣ်အသိးလီၤ. ယွၤကဆိၣ်ဂ့ၤနၤလၢစံယိၣ်, ဒီးနကထံၣ်ဘၣ်ယရူၤၡလ့ၣ်အတၢ်ဂ့ၤန့ၣ်တစိၤဒၣ်နၤလီၤ. ဒီးနကထံၣ်ဘၣ်နဖိတဖၣ်အဖိလီၤ. မ်တၢ်ဃူတၢ်ဖိးအိၣ်ဒီးအံၣ်စရ့လးတက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤပဝဲဖိမုၣ်ဖိခွါသ့ၣ်တဖၣ် ဟံၣ်ဖိဃီဖိသ့ၣ်တဖၣ် ပအိၣ်ဒီးပမီထိၣ်လၢအမ့ၢ်လံာ်စီဆှံဖိသ့ၣ်တဖၣ်အံၤ ဒီးပရူးပမၤလၤကပီၤဘၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. အခဲအံၤန့ၣ် ပကသးဝံၣ်သကိးကမျၢၢ်ထါသးဝံၣ် အသီန့ၣ် 234, အသီန့ၣ် 234, ဖဲတၢ်အဲၣ်လၢဟံၣ်ပူၤ, တၢ်အဲၣ်လၢဟံၣ်ပူၤ အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပဝံသးစူၤဂဲၤဆၢထၢၣ်သးအံၤကိးဆၢဒၢန့ၣ်တက့ၢ်. ယွၤအပှၤဂီၢ်မုၢ်ကိးဂၤဒဲးလၢသးအိၣ်စံးထီၣ်ပတြၢၤယွၤ ဒီးပဖိမုၣ်လၢအဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. အခဲအံၤ ပကလဲၤဆိလၢတၢ်ထုကဖၣ်န့ၣ်လီၤ. ဘၣ်မနုၤအဃိသတးလဲၤန့ၢ်တၢ်ထုကဖၣ် တဟါညါအံၤန့ၣ်မ့ၢ်ဝဲဒၣ် ပဖိမုၣ်ဖိခွါဆံး လၢအမ့ၢ်မူခိၣ်ဘီဖိမုၣ်ဖိသ့ၣ်တဖၣ် အဝဲသ့ၣ်ကဘၣ်ဘါထုကဖၣ်တၢ် ပမ့ၢ်ပာ်အီၤလၢလီၢ်ခံကတၢၢ်ကဒီး ပတၢ်ကမံဆူၣ်မံခ့ အဃိသတးန့ၣ် ပကလဲၤဆိလၢတၢ်ထုကဖၣ်အဆၢကတီၢ်န့ၣ်လီၤ. အခဲအံၤ ပကသးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ် လၢပဖိမုၣ်ဖိခွါဆံးသ့ၣ်တဖၣ်လၢကအိၣ်ဒီးတၢ်ထုကဖၣ်တဂၤဘၣ်တဂၤစုာ်စုာ် မ့ၢ်ဝံၤဒီးပကဆီၣ်ထွဲအီၤလၢဒိကနၣ်စၢ်အီၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယၤမဲာ်ညါ ဘၣ်ဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမူလၢတၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ပၢ်သးဘိယွၤဧၢ, ပစံးဘျုးလၢနၤဒိၣ်မးလီၤ. နဆိၣ်ဂ့ၤဘၣ် နဆိၣ်ဂ့ၤပှၤထီဘိအဃိ တၢ်ဘျုးဒိၣ်မးလီၤ. ပၢ်သးဘိယွၤဧၢ, ပျၢ်လၢ်ဝံၤပတၢ်ကမၣ်ဒီး ဒိကနၣ်ပတၢ်ထုကဖၣ်တက့ၢ်. ပၢ်ဧၢ, ဝံသးစူၤ ဆိၣ်ဂ့ၤဘၣ် မိၢ်တၢ်အိၣ်ဖှိၣ်စီဆှံသီတက့ၢ်. ဆိၣ်ဂ့ၤဘၣ် ခိၣ်နၢ်သရၣ်သမါကိးဂၤတက့ၢ်. ဆိၣ်ဂ့ၤဘၣ် ပှၤမၤသကိးတၢ်ကိးဂၤတက့ၢ်. ကအိၣ်ဆူၣ်အိၣ်ချ့ကိးဂၤအဂီၢ် မၤစၢၤပၢ်တက့ၢ်. ဆိၣ်ဂ့ၤဘၣ် ခးထီၣ်ဝဲကျိဃုာ်ဒီး ပဝဲဖိသၣ်ကိးဂၤတက့ၢ်. ဆိၣ်ဂ့ၤဘၣ် ဘီ ဆိၣ်ဂ့ၤဘၣ် တၢ်ဆါ တၢ်ဆါ ဆိၣ်ဂ့ၤတၢ်ဆါန့ၣ်တက့ၢ်. ဆိၣ်ဂ့ၤ ဆိၣ်ဂ့ၤဘၣ် တၢ်ဆါမုၣ်ခွါခဲလၢာ်န့ၣ်တက့ၢ်. ဆိၣ်ဂ့ၤဘၣ် ပိာ်မုၣ်ခိၣ်နၢ်ဒီး ပိာ်မုၣ်ပိာ်မၢၤသ့ၣ်တဖၣ်ခဲလၢာ်တက့ၢ်. ဆိၣ်ဂ့ၤဘၣ် ပၢ်ကိးဂၤ ကအိၣ်ဆူၣ်အိၣ်ချ့အဂီၢ် မၤစၢၤဘၣ်တက့ၢ်. ဆိၣ်ဂ့ၤဘၣ် ပထံပကီၢ်ကအိၣ်ဆူၣ်အိၣ်ဂီၢ် မၤစၢၤဘၣ်တက့ၢ်. ဆိၣ်ဂ့ၤဘၣ် ပှၤဆူးပှၤဆါကိးဂၤဒဲးတက့ၢ်. ကအိၣ်ဆူၣ် ကအိၣ်ဆူၣ်အိၣ်ချ့အဂီၢ် မၤစၢၤဘၣ်တက့ၢ်. ဆိၣ်ဂ့ၤဘၣ် ခရံာ်ဖိဟံၣ်ဖိဃီဖိကိးဂၤကိးဆံးဒဲးတက့ၢ်. လၢခံမံၤအဃိ ပဃ့နၤလီၤ. အၤမ့ၣ်. ပစံးဘျုးဘၣ်က့ၤ ဖိမုၣ်ဆံးဖိခွါဆံးသ့ၣ်တဖၣ် လၢဆှၢထီၣ်တၢ်ထုကဖၣ် လၢကတီၢ်နၣ်ရံၣ်ခဲအံၤန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဖဲလၢတၢ်ထၢဖှိၣ်အဆၢကတီၢ်အခါန့ၣ် ပကနၢ်ဟူဘၣ်တၢ်သးဝံၣ် လၢဖိမုၣ်ဖိခွါ အိၣ်ဘှံးနံၤတၢ်မၤလိကၠိဖိသ့ၣ်တဖၣ်ခဲလၢာ်ခဲဆ့ ဒီးတနီၤနီၤဒုး အဝဲသ့ၣ်ဟဲတတုၤဘၣ် မ့ၢ်လၢအဝဲသ့ၣ်ဘၣ်ထီၣ်ကၠိ အဃိသတးန့ၣ် ဟဲတတုၤဘၣ် ဖဲအဝဲသ့ၣ်ဟဲသမျးဒုး ပဝဲကိးဂၤဒဲးလၢအဟဲဘၣ်နီၤ ကဟဲထီၣ်သးဝံၣ်ဘၣ်တၢ်ကိးဂၤဒဲးန့ၣ်တက့ၢ်. ဒီးအဆိကတၢၢ် ပှၤကလုၢ်ထီၣ်န့ၢ်ပှၤတၢ်မၤဘူၣ် လၢပဖိမုၣ်အဲၣ်ဟ့ၣ်တၢ်မူန့ၣ်လီၤ. ကစၢ်ဧၢ, ပစံးဘျုးနၤဒိၣ်မးလၢ ပဟဲဘူၣ်ထီၣ်ဘါထီၣ်ဘၣ်နၤအဃိ တၢ်ဘျုးဒိၣ်မးလီၤ. ဒီးပဟဲဘူၣ်ထီၣ်ဘါထီၣ် နၤဒီးဖဲစိၤစ့ၢ်ကီးတၢ်ဘၣ်မုာ်လီၤ. ဆိၣ်ဂ့ၤဘၣ်တၢ်မၤဘူၣ်ဒီးဆိၣ်ဂ့ၤဘၣ်ပှၤကိးဂၤဒဲးလၢမၤဘူၣ်မၤတီၢ်တၢ်ကိးဂၤဒဲးန့ၣ်တက့ၢ်. လၢခရံာ်မံၤပဃ့နၤလီၤ ပၢ်သးဘိယွၤဧၢ, အၤမ့ၣ်. စံးဘျုးဘၣ်က့ၤ ဖိမုၣ်ဖိခွါသ့ၣ်တဖၣ်ကိးဂၤဒဲးလၢတၢ်အိၣ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢအကလုၢ်ဖိလၢအမုာ်န့ၣ်လီၤ. အခဲအံၤန့ၣ် ပကလဲၤဆူတၢ်ကစီၣ် ခီဖျိလၢဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ပကဟ့ၣ်လီၤက့ၤတၢ်ဆၢကတီၢ် လၢဖိမုၣ်ဖိခွါတဖၣ်အစုပူၤခီဖျိတၢ်ကစီၣ်န့ၣ်လီၤ. သုးဖိဟံၣ်ဃီကဝၢၢ်ကျၢၤအီၤ, ကဝၢၢ်ကျၢၤအီၤကဲထီၣ်ပှၤအုၣ်သးနီၢ်နီၢ်. တၢ်ကတိၤလၢညါ, တၢ်ကတိၤဟံၣ်ဃီစံးတၢ်န့ၣ် မ့ၢ်ဟံၣ်လၢပှၤဘှီအီၤ, ဒီးဟံၣ်ဖိဃီဖိတဖၣ်ကအိၣ်ကဆိးလၢအပူၤန့ၣ်လီၤ. မ့မ့ၢ်ခွံဖိဟံၣ်ဃီန့ၣ် တၢ်ကတိၤအံၤ အိၣ်ဒီးအလုၢ်အပှ့ၤ အတယၢၢ်ဃၢန့ၢ်ဒိၣ်န့ၢ်ဒံးဟံၣ်ဃီန့ၣ်လီၤ. အဂ့ၢ်ဒ်အံၤ, ခွံဖိအဟံၣ်အဃီန့ၣ် ဟံၣ်လၢကစၢ်ခရံာ်သူၣ်ထီၣ်အီၤ, ဟံၣ်လၢတၢ်ပာ်ခရံာ်လၢဟံၣ်ခိၣ်ဃီခိၣ် Christ Centre Home န့ၣ်လီၤ. ဟံၣ်အံၤ ဘၣ်တၢ်စးထီၣ်သူၣ်ထီၣ်န့ၢ်အီၤလၢယွၤန့ၣ်လီၤ. ထါစံးထီၣ်ပတြၢၤ 127 အဆၢဖိ 1, ယွၤမ့ၢ်တမၤဟံၣ်ဘၣ်ဒီး, ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. အန့ၣ်သတးဒီး ခွံဖိအဟံၣ်အဃီန့ၣ် ကဘၣ်လီၤဆီန့ၢ်ဒံးပှၤအုၣ်အဂၤအဟံၣ်န့ၣ်လီၤ. ပှၤလၢအအိၣ်အဆိးလၢဟံၣ်အံၤတဖၣ် ကဘၣ်မ့ၢ်ပှၤတဖၣ်လၢအအဲၣ်ယွၤ, ပျံၤယွၤ, ပာ်ဒိၣ်ယွၤ, ဒီးအိၣ်မူလီၤဂာ်ဒ် ကစၢ်ခရံာ်အတၢ်အိၣ်မူသကဲးပဝးအသိးန့ၣ်လီၤ. ဟံၣ်ဃီအံၤ ပှၤစူၢ်က့ၤနာ်က့ၤတၢ်တဖၣ် ကဘၣ်အိၣ်မူအိၣ်ဂဲၤ, ဒီးပာ်ဖျါထီၣ်ယွၤအလၤကပီၤန့ၣ်လီၤ. ခွံဖိဟံၣ်ဖိဃီဖိအနွံအံၤ, မ်ပကမၤလိသကိးတၢ်ဂ့ၢ်လၢအစံးဘၣ်ပှၤ, ခွံဖိဟံၣ်ဃီကဝၢၢ်ကျၢၤအီၤ ကဲထီၣ်ပှၤအုၣ်သးနီၢ်နီၢ်န့ၣ်တက့ၢ်. တၢ် တၢ်ဒိကနၣ်ယွၤအကလုၢ်အကထါ, မးသဲအဆၢဒိၣ် 7 အဆၢဖိ 24 တုၤလၢ 26 အပူၤ, ကစၢ်ယ့ၣ်ၡူးခရံာ်ဒိလီၤဝဲ, ပှၤလၢအနၢ်ဟူအကလုၢ်အကထါ, ဒီးတိၢ်န့ၢ်ဝဲကိးဂၤဒဲး ဒီးတိၢ်န့ၢ်ဝဲကိးဂၤဒဲးန့ၣ်, လီၤဂာ်ဒီးပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်အခိၣ်န့ၣ်လီၤ. ဒ်န့ၣ်အသိး ပဟံၣ်ဃီကဂၢၢ်ကျၢၤအဂီၢ်, လိၣ်ဘၣ်တၢ်နၢ်ဟူယွၤကလုၢ်ကထါ, ဒီးတိၢ်န့ၢ်ယွၤအတၢ်မၤလိာ်န့ၣ်လီၤ. ပမ့ၢ်ကွၢ်ဟံၣ်လၢအအဲၣ်ယွၤ, အပျံၤယွၤ, ဒီးတိၢ်န့ၢ်ယွၤကလုၢ်ကထါတဖၣ်န့ၣ်, ဟံၣ်အံၤဘၣ်ဆိၣ်ဂ့ၤလၢနီၢ်ခိနီၢ်သးန့ၣ်လီၤ. ဟံၣ်အံၤပှဲၤဒီးတၢ်သူၣ်ခုသးခု, တၢ်သူၣ်မံသးမံ, ဒီးတၢ်ဘျုးတၢ်ဖှိၣ်. ဟံၣ်အံၤ မ့ၢ်ဖှီၣ်ဘၣ်ဆါ ဒိးန့ၢ်သးအတၢ်ဆိၣ်ဂ့ၤတဖၣ်လၢလၢပှဲၤပှဲၤန့ၣ်လီၤ. အဝဲသ့ၣ်လီၤဂာ်မးပှၤဘ့ရံဖိတဖၣ်အသိး ကွၢ်ထံကွၢ်ဆးယွၤကလုၢ်ကထါ လၢတၢ်သူၣ်စူၤသးဂဲၤအပူၤန့ၣ်လီၤ. မ့မ့ၢ်ဟံၣ်လၢတဒိကနၣ်ယွၤ, ဒီးလုၢ်ဖဲအသး မၤဖဲအသး တအိၣ်မူဒ်ခရံာ်ဖိအတၢ်မ့ၢ်တၢ်တဖၣ်န့ၣ်, အဝဲသ့ၣ်အတၢ်အိၣ်မူပှဲၤဒီးဟီၣ်ခိၣ်, တၢ်ပျံၤတၢ်ဖုး တၢ်သူၣ်မံသးမံတအိၣ်, တၢ်ဃူတၢ်ဖိးတအိၣ်အဃိဒီး, လၢခံဟံၣ်အံၤ တၢ်မၤလီၤပှီၢ်အီၤညီဝဲဒၣ်န့ၣ်လီၤ. ကစၢ်ခရံာ်ဒိလီၤဝဲ လၢပှၤဟးဂီၤဖိလၢအသူၣ်ဟံၣ်လၢလၢၢ်မဲအခိၣ်အသိးန့ၣ်လီၤ. ဟံၣ်အံၤမ့ၢ်ထူးတီၤဘၣ်ဆၣ် အါစုအါဘျီ ကဘၣ်ကွၢ်ဆၢၣ်မဲာ်ဒီး တၢ်သးဘၣ်တံာ်တာ်, တၢ်သူၣ်ကိၢ်သးဂီၤ, တၢ်အ့န့ဖိးဖီ, တၢ်ကဒူးကဒ့ၣ်တၢ်ဒီး တၢ်အ့ၣ်လိာ်ဆိးက့လိာ်သး ဒ်ဟီၣ်ခိၣ်ဖိအဟံၣ်အသိးန့ၣ်လီၤ. တၢ်အဲၣ်ယွၤ, တၢ်ပျံၤယွၤ, တၢ်ပာ်ဒိၣ်ယွၤတအိၣ်အဃိ, တၢ်ကဟဲစိာ်န့ၢ်တၢ်လီၤမုၢ်လီၤပှီၢ်, ဒီးတၢ်ဟးဂူာ်ဟးဂီၤတဖၣ်န့ၣ်လီၤ. ကစၢ်ယွၤအဲၣ်ဒိးလၢအပှၤဂီၢ်မုၢ်ဟံၣ်ဖိဃီဖိတဖၣ် ကဘၣ်အဲၣ်ယွၤဒီးတိၢ်န့ၢ်အကလုၢ်အကထါဒီး ဘၣ်တိၢ်န့ၢ်အတၢ်မၤလိာ်တဖၣ်န့ၣ်လီၤ. ပှၤလၢအဒိကနၣ်ယွၤကလုၢ်ကထါန့ၣ် ကဘၣ်ဆိၣ်ဂ့ၤဃုာ်ဒီးအဖိအမါ အဟံၣ်ဖိဃီဖိတကးဘၣ် အတၢ်ဖံးတၢ်မၤဒီးအဆၣ်ဖိကီၢ်ဖိဒၣ်လဲာ်န့ၣ်လီၤ. ဒ်န့ၣ်အသိးကစၢ်ယွၤအၢၣ်လီၤအီလီၤတၢ်ဒီးအပှၤဂီၢ်မုၢ်တဖၣ်လၢ မ့ၢ်ဒိကနၣ်ယွၤကလုၢ်သပှၢ်တၢၢ်ဒီး မၤတၢ်တီတၢ်လိၤလၢအမဲာ်ညါန့ၣ် တတူၢ်ဘၣ်တၢ်ဆူးတၢ်ဆါအၢသီဘၣ်. အဂ့ၢ်ဒ်အံၤ, ယွၤမ့ၢ်ယွၤလၢအမၤဘျါက့ၤတၢ်လီၤ. ခံ, တၢ်အဲၣ်တၢ်ကွံ, 1 ကရံၣ်သူး အဆၢဒိၣ် 13 အဆၢဖိ 1 တုၤလၢ 3, ယမ့ၢ်ကတိၤတၢ်လၢပှၤကညီဒီးကလုာ်အပျ့ၤတဖၣ်ဘၣ်ဆၣ်ဒီး ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး, ယမ့ၢ်ဒ်တိၢ်ဘီသီၣ်အသိး, ဒီးဒ်ဆၣ်ဆံသီၣ်ခီၣ်ခရၣ်အသိးန့ၣ်လီၤ. ဒီးယကတိၤတၢ်လၢဝံအကျိာ်မ့ၢ်သ့, ဒီးကယဲၢ်တၢ်အဒိၣ်အယိာ်ယနၢ်မ့ၢ်ပၢၢ်, ဒီးယမ့ၢ်သ့ၣ်ညါတၢ်ခဲလၢာ်, ဒီးယမ့ၢ်န့ၢ်ဘၣ်တၢ်နာ်ခဲလၢာ်, တုၤယမၤသုးကစၢၢ်ကလိသ့, ဘၣ်ဆၣ်ဒီးယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး, ယမ့ၢ်တၢ်ကလီကလီလီၤ. ဒီးယမ့ၢ်ဟ့ၣ်အီၤပှၤဂၤလၢယတၢ်ဖိတၢ်လံၤခဲလၢာ်, ဒီးယမ့ၢ်ဟ့ၣ်လီၤကွံာ်ယနီၢ်ခိ ဒ်သိးအကဘၣ်တၢ်စူးကိၢ်ဃိာ်အီၤဘၣ်ဆၣ်ဒီး, ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး, ယတဘၣ်ဘျုးဘၣ်ဖှိၣ်လၢတၢ်နီတမံၤဘၣ်. ပသ့ၣ်ညါလၢတၢ်အဲၣ်တၢ်ကွံအတၢ်ကတိၤအံၤ ကိၤလၤဝါကျိာ်ဘၣ်တၢ်ကိးအီၤလၢ love န့ၣ်လီၤ. အဃိတၢ်ကတိၤအံၤ ပကမၤလိအလံာ်မဲာ်ဖျၢၣ်လွံၢ်ဖျၢၣ်ဒ်လာ်အံၤအသိးန့ၣ်လီၤ. Like တၢ်ကပီၤ, ကစၢ်ယွၤတ့လီၤတၢ်အဆိကတၢၢ်သီမ့ၢ်ဝဲတၢ်ကပီၤန့ၣ်လီၤ. 1 မိၤၡ့ အဆၢဒိၣ် 1 အဆၢဖိ 3, ယွၤအဲၣ်ဒိးလၢဟံၣ်ဖိဃီဖိကဘၣ်အိၣ်ဒီးတၢ်အဲၣ်တၢ်ကွံဒီး ကဘၣ်ကပီၤထီၣ်လၢယွၤအဂီၢ်န့ၣ်လီၤ. ဒ်န့ၣ်အသိး ပကစၢ်ယ့ၣ်ၡူးခရံာ်စ့ၢ်ကီးစံးဝဲ, ဖဲလံာ်မးသဲအဆၢဒိၣ် 5 အဆၢဖိ 24 ကး, သုဝဲဒၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ. ခါ offer လုၢ်ထီၣ်သးမ့ၢ်ဟ့ၣ်လီၤအသး, တုၤပစံးလီၤ offer န့ၣ်, လံာ်စီဆှံအလီၢ်လံၤပူၤ ပကထံၣ်ဘၣ် ပှၤလုၢ်ထီၣ်တၢ်အံၤပာ်ဃုာ်ဒီးဆၣ်ဖိကီၢ်ဖိထံတၢ်ညၣ်ဒီးမ့ၣ်အူန့ၣ်လီၤ. ဘၣ်ဆၣ်ခဲကနံၣ်အံၤ ပစံးလၢ offer န့ၣ် တလိၣ်လၢပကလုၢ်ထီၣ်တၢ်ဒ်န့ၣ်ဘၣ်. မ့ၢ်ဟံၣ်ဖိဃီဖိတဖၣ်ကဘၣ်အိၣ်ဒီး ကဘၣ်လုၢ်ထီၣ်တၢ်, ဘၣ်လုၢ်ထီၣ်လိာ်အသးတဂၤဒီးတဂၤ, ဒ်ပစံးတၢ်အသိး, တၢ်ဖံးတၢ်မၤလၢဟံၣ်ဃီပူၤမ့ၢ်ဂ့ၤ, တၢ်လိၣ်ဘၣ်တမံၤလၢ်လၢ်မ့ၢ်ဂ့ၤ, ဟံၣ်ဖိဃီဖိတဖၣ်ကဘၣ်လုၢ်ထီၣ်လိာ်အသးတဂၤဒီး ဘၣ်လုၢ်ထီၣ်လိာ်အသးဒီးဟ့ၣ်လီၤအသးန့ၣ်လီၤ. အဂ့ၢ်ဒ်အံၤ, ကစၢ်ယွၤအဲၣ်ဟီၣ်ခိၣ်ဖိအဃိ ဟ့ၣ်လီၤကွံာ်အဖိခွါထဲတဂၤမ့ၢ်ဂ့ၤ, ကစၢ်ယ့ၣ်ၡူးအဲၣ်ဟီၣ်ခိၣ်ဖိအဃိ လုၢ်ထီၣ်အသးန့ၣ် မ့ၢ်တၢ်လၢပကြၢးကွၢ်လိအီၤန့ၣ်လီၤ. 1 ကရံၣ်သူး အဆၢဒိၣ် 13 အဆၢဖိ 5 ခါ စံးဝဲအသိး, တၢ်အဲၣ်တၢ်ကွံန့ၣ် တဃုဘၣ်တၢ်ဒၣ်ဝဲဘၣ်. Virtue မ့ၢ်ဝဲဒၣ်တၢ်မၤဂ့ၤတၢ်, တၢ်ကတိၤအံၤပာ်ဃုာ်ဒီးတၢ်ထံၣ်လၢအဂ့ၤ, ဃုထံၣ်တၢ်မ့ၢ်တၢ်တီ, တၢ်တီတၢ်လိၤ, တၢ်မၤဘျုးမၤဖှိၣ်တၢ်, တၢ်ယူးယီၣ်ပာ်ကဲ, တၢ်ပာ်လုၢ်ပာ်ပှ့ၤ, တၢ်စီတၢ်ဆှံ, တၢ်သူၣ်တီသးရၤဒီးတၢ်မၤဂ့ၤမၤစၢၤတၢ်တဖၣ်အကလုာ်ကလုာ်န့ၣ်လီၤ. တၢ်အဲၣ်တၢ်ကွံမ့ၢ်အိၣ်လၢပဟံၣ်ပူၤဃီပူၤန့ၣ် တၢ်ကတိၤလၢမ့ၢ် virtue တဖျၢၣ်အံၤ အိၣ်ဘၣ်ဆၢလၢပဟံၣ်ပူၤလံန့ၣ်လီၤ. ကတိၤဒိ အဆၢဒိၣ် 31 အဆၢဖိ 10 စံးဝဲ, မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တၢ်မျၢ်တက့ၢ်လီၤ. ဖဲအံၤ ပကထံၣ်ဘၣ်မိၢ်တဂၤ, မါတဂၤ, ပိာ်မုၣ်တဂၤလၢဟံၣ်ပူၤဃီပူၤ ပှဲၤဒီးတၢ်အဲၣ်တၢ်ကွံ, မၤတၢ်သ့မၤတၢ်ဘၣ်, တၢ်သူၣ်အိၣ်သးအိၣ်နီၢ်နီၢ်လၢဟံၣ်ဖိဃီဖိအဂီၢ်န့ၣ်လီၤ. ဖဲကတိၤဒိအဆၢဒိၣ် 31 အဆၢဖိ 11 န့ၣ် စံးဝဲဒၣ်, အဝၤသန့ၤအသးလၢအီၤ, ဒီးအတၢ်အါထီၣ်န့ၣ်တစှၤလီၤဘၣ်. ဒီးကတိၤဒိအဆၢဒိၣ် 31 အဆၢဖိ 27, 28 စံးဝဲဒၣ်, ကွၢ်ဝဲလၢအပှၤဟံၣ်ဖိအကျဲကဆီဒီး တအီၣ်တၢ်အကၢၢ်အကိၣ်ဘၣ်. အဖိဂဲၤဆၢထၢၣ်ဒီးဆိၣ်ဂ့ၤအီၤ, အဝၤန့ၣ်စံးထီၣ်ပတြၢၤအီၤလီၤ. ပသ့ၣ်ညါလၢမိၢ်တဂၤ ပၢ်တဂၤ အတၢ်မၤဂ့ၤတၢ် ဒီးတၢ်ကွၢ်တၢ်လၢဟံၣ်ဖိဃီဖိအဂီၢ်အဃိ, အဖိအဝၤစံးထီၣ်ပတြၢၤအီၤလီၤ. မ့ၢ်လၢဟံၣ်အံၤပှဲၤဒီးတၢ်အဲၣ်တၢ်ကွံအဃိန့ၣ်လီၤ. ဒ်န့ၣ်အသိး ဖဲလူၤကၣ်အဆၢ 15 အဆၢဖိ 11 တုၤလၢ 32 အပူၤ ပကထံၣ်ဘၣ်ပၢ်ဒီးဖိခွါခံဂၤတၢ်အိၣ်မူလၢဟံၣ်ပူၤဃီပူၤန့ၣ်လီၤ. ပၢ်တဂၤအတၢ်အဲၣ်အံၤအိၣ်ပှဲၤဒီးတၢ်သးကညီၤ ဒီးတၢ်ဘျုးတၢ်ဖှိၣ်န့ၣ်လီၤ. အဖိခံဂၤလိၣ်အဂီၢ် အပၢ်သုးကျဲၤဂ့ၤဒိၣ်မး ဒီးမၤဂ့ၤထီၣ်က့ၤအဖိသဒါအဂီၢ် မ့ၢ်တၢ်လၢပကြၢးကွၢ်လိအီၤန့ၣ်လီၤ. အဃိလံာ်ရိမ့ၤအဆၢဒိၣ် 13 အဆၢဖိ 8 အခါစံးဝဲဒၣ်, သုတအိၣ်ဒီးသုကမၣ်လၢပှၤနီတမံၤတဂ့ၤ, အိၣ်ထဲတမံၤလၢသုဘၣ်အဲၣ်လိာ်ကွံလိာ်သုသးန့ၣ်တက့ၢ်. အဲၣ်ဘြဲၣ် ဖီၣ်ဟုဃာ်တၢ်. ခရံာ်ဖိဟံၣ်ဃီတဖၣ် ကဘၣ်အိၣ်ဒီးတၢ်ဖီၣ်ဟုတၢ်န့ၣ်လီၤ. တၢ်ဖီၣ်ဟုတၢ်စံးတၢ်န့ၣ် တဂၤဒီးတဂၤ ကဘၣ်အဲၣ်လိာ်ကွံသး, ပျၢ်လိာ်သးတၢ်ကမၣ်, ဒီးမၤဘၣ်လိာ်ဘၣ်စး ဒီးတၢ်ဃူတၢ်ဖိးန့ၣ်လီၤ. ပကထံၣ်ဘၣ်ဖဲ 1 မိၤၡ့အဆၢဒိၣ် 33 အဆၢဖိ 4, စီၤယိၤၡီၤ ဃ့ၢ်သဂၢၢ်အီၤ, ဒီးဖိးအီၤ, ဒီးထိၣ်လီၤတီၤအသးလၢအကိာ်လိၤန့ၣ်လီၤ. ဒီးနၢမူအီၤ, ဒီးအမဲာ်ထံလီၤတကူာ်သ့ၣ်လီၤ. စီၤယိၤၡီၤ ဒီးစီၤယၤကိာ် ဒီပုၢ်ဝဲၢ်ခံဂၤ ထံၣ်လိာ်အသးပှဲၤဒီးတၢ်အဲၣ်တၢ်ကွံန့ၣ်လီၤ. အတၢ်ထံၣ်လိာ်သးအံၤ ဃုာ်ဒီး ထိၣ်ကစှၤလီၤက့ၤအသး, ဒီးဖီၣ်ဟုဃာ်လိာ်အသး, ဒိးန့ၢ်တၢ်နၢ်ပၢၢ်ခံခီယာ်ဘး, ဒီးဘၣ်လီၢ်ဘၣ်စးက့ၤဝဲန့ၣ်လီၤ. ဒ်န့ၣ်အသိး 1 မိၤၡ့ 43, 44 အပူၤ ပကထံၣ်ဘၣ် စီၤယိၤသးအတၢ်အိၣ်မူ အတၢ်ဘၣ်ထွဲ ဒီးအဟံၣ်ဖိဃီဖိတဖၣ်အဂ့ၢ်န့ၣ်လီၤ. ပမ့ၢ်အိၣ်ကွၢ်လၢစီၤယိၤသးလီၢ်န့ၣ် ဘၣ်သ့ၣ်သ့ၣ် ပတၢ်ဆိကမိၣ် ဒီးအတၢ်ပာ်သူၣ်ပာ်သး တမ့ၢ်ကဒ်သိးလိာ်အသးဒီးအဝဲဘၣ်. စီၤယိၤသးသ့ၣ်ညါဝဲ အဒီပုၢ်ဝဲၢ်တဖၣ်အခါ အမဲာ်ထံလီၤ, ဒီးအသးဘၣ်ဒိဒိၣ်မးန့ၣ်လီၤ. အဝဲလိၣ်ဘၣ်ဒီပုၢ်ဝဲၢ်အတၢ်အဲၣ်န့ၣ်လီၤ. 1 မိၤၡ့အဆၢဒိၣ် 45 အဆၢဖိ 14, 15, စီၤယိၤသးနၢမူအဒီပုၢ်ဝဲၢ်ခဲလၢာ်, ဒီးအမဲာ်ထံလီၤလၢအလိၤ, ဒီးလၢန့ၣ်အလီၢ်ခံန့ၣ် အဒီပုၢ်ဝဲၢ်ကတိၤတၢ်ဒီးအီၤလီၤ. ပဟံၣ်ဖိဃီဖိတဖၣ် ဘၣ်အဲၣ်လိာ်သး, ဒီးဖီၣ်ဟုလိာ်သးဖဲလၢ ပှၤတဂၤဘၣ်ကွၢ်ဆၢၣ်မဲာ်ဒီး တၢ်သးအုးမ့ၢ်ဂ့ၤ, တၢ်ကီတၢ်ခဲမ့ၢ်ဂ့ၤ, ကဘၣ်မၤနၢ်ပၢၢ်လိာ်ပသး, ထိၣ်ဃူထိၣ်ဖိးလိာ်ပသးန့ၣ်လီၤ. ပဟံၣ်ဃီကဂၢၢ်ကျၢၤအဂီၢ်, ပဟံၣ်ကိးဒူၣ်ဒဲး ဘၣ်ဒိကနၣ်ယွၤအကလုၢ်ကထါ ပှဲၤဒီးတၢ်အဲၣ်တၢ်ကွံ လၢတၢ်ကိးမံၤဒဲးအပူၤန့ၣ်လီၤ. တၢ်ကတိၤလၢခံ, ဒ်ပတၢ်ဂ့ၢ်စံးဘၣ်ပှၤ ခရံာ်ဖိဟံၣ်ဃီကဂၢၢ်ကျၢၤအဂီၢ် ကဲထီၣ်ပှၤအုၣ်သးနီၢ်နီၢ်အသိး, ပဝဲလၢအမ့ၢ်ခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ်န့ၣ် ပကအိၣ်ဒီးတၢ်ဒိကနၣ်ကစၢ်ယွၤအကလုၢ်, ပကအိၣ်ဒီးတၢ်အဲၣ်တၢ်ကွံ, ဒီးပကလီၣ်ဖျါထီၣ်ယွၤအလၤကပီၤ, ဒီးကဲထီၣ်ပှၤအုၣ်သးအဂ့ၤကတၢၢ်လၢပတၢ်အိၣ်မူအပူၤန့ၣ်တက့ၢ်. မ်ယွၤဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး. စံးဘျုးဘၣ်က့ၤ ပဖိမုၣ်ဖိခွါသ့ၣ်တဖၣ်လၢအဝဲဒၣ်ဟံးန့ၢ်ပှၤတၢ်ရဲၣ်လီၤ ခီဖျိလၢတၢ်ဆှၢတၢ်ဘါတၢ်ကစီၣ်တဂၤဘၣ်တဂၤအဃိန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢပဝဲဒၣ်ခါတၢ် သရၣ်မုၣ်သ့ၣ်တဖၣ် လၢပမၤသကိးတၢ်ကိးဂၤဒဲး, ဝံသးစူၤပကဟဲထီၣ် ဒီးပကသးဝံၣ်ဘၣ်တၢ်သးဝံၣ်ဖိတယုၢ်အံၤစ့ၢ်ကီးန့ၣ်တက့ၢ်. ပစံးဘျုးဘၣ်က့ၤ ပသရၣ်မုၣ်သ့ၣ်တဖၣ်ကိးဂၤဒဲး လၢတၢ်သးဝံၣ်စံးထီၣ်ပတြၢၤယွၤ လၢတၢ်သးဝံၣ်ဖိလၢအမုာ်န့ၣ်လီၤ. ဒီးခဲအံၤန့ၣ် ပှၤလၢကဘါထုကဖၣ်န့ၣ် ပှၤလၢခံ တၢ်ထုကဖၣ်ကျၢၤတုၤလၢပသရၣ်မုၣ်မုၢ်စ့ဖီန့ၣ်လီၤ. ပဘါထုကဖၣ် လၢပရီတၢ်အဲၣ်တၢ်သးကညီၤ ပၢ်သးစီဆှံယွၤပကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဘူးကတၢၢ်တနံၤညါအံၤ စးထီၣ်လၢဂီၤဒီးတုၤလီၤလၢဆၢကတီၢ်နၣ်ရံၣ်အံၤ ကစၢ်ယွၤစိာ်ဆၢခီဖျိပှၤ, ဒီးပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. မ့ၢ်တခီ ကစၢ်ယွၤဟ့ၣ်ပှၤတၢ်မူအသါလၢပကမူဒီးမၤလၤကပီၤဘၣ်ဒံးကစၢ်, ဒီးအဒိၣ်ကတၢၢ် ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်, ဒီးပဘူၣ်ထီၣ်ဘါထီၣ်ဘၣ်ကစၢ်, ဒီးတကးဒံးဘၣ်လီၤဆီဒၣ်တၢ် ပချုးန့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအလါ, ဒီးပဝဲခရံာ်ဖိဟံၣ်ဒူၣ်ဃီထၢ ပှၤစူၢ်က့ၤနာ်က့ၤတၢ်ဖိလံၤပျဲၢ်ဘီၣ်သ့ၣ်တဖၣ်, ပဒိးန့ၢ်ဘၣ်ကစၢ်ယွၤအကလုၢ်ကထါ, ဒီးပနၢ်ဟူဘၣ်ကစၢ်ယွၤအကလုၢ်ကထါ, ဒီးပမၤလိဘၣ်ကစၢ်ယွၤအကလုၢ်ကထါ, တဟါဘၣ်တဟါ ခီဖျိလၢပခိၣ်ပနၢ်သရၣ်သမါသ့ၣ်တဖၣ်, အဃိဒီးပသးခုဒီးစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးဟါဒီးကတီၢ်နၣ်ရံၣ်စ့ၢ်ကီး လီၤဆီဒၣ်တၢ် ပဝဲခးတၢ်ဝဲၤကျိၤ ပှၤမၤသကိးတၢ်သ့ၣ်တဖၣ် စးထီၣ်လၢပခိၣ်ပနၢ် ဒီးတုၤလီၤလၢဖိမုၣ်ဖိခွါ ဒိၣ်စံးပရံသရၣ်တဂၤလၢပလီၢ်ပကျဲသနၢၣ်ဒၣ်ဝဲ, ပမၤလၤကပီၤဘၣ်ကစၢ်ယွၤ ဒ်တၢ်သ့တၢ်လၢ်လၢအိၣ်ဒီးပှၤ တဂၤလၢပလီၢ်ပကျဲသနၢၣ်ဒၣ်ဝဲ, ကစၢ်ယွၤသူပှၤ ကစၢ်ယွၤစူးကါပှၤအဃိဒီး ပသးခုဒီးစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးဒ်န့ၣ်အသိးလီၤဆီဒၣ်တၢ်ဟါဒီးကတီၢ်နၣ်ရံၣ်အံၤ ဖိမုၣ်ဖိခွါ တဂၤဒီးကိးဒံနီၢ်ဂၤဒဲး လၢဆှၢပှၤဆူစးခီၣ်ထံးမဲာ်ညါ ခီဖျိကစၢ်ယွၤအကလုၢ်ကထါ တၢ်မ့ၢ်တၢ်တီလၢအဝဲသ့ၣ်တဖၣ်ဒုးသ့ၣ်နီၣ်ထီၣ်က့ၤပှၤအံၤန့ၣ် ကကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါ, ဒီးပကမ့ၢ်ကစၢ်ဖိမုၣ်ဖိခွါလၢပှၤနၢ်ဟူတၢ်ကိးဒံနီၢ်ဂၤဒဲး ပနၢ်ဟူဒီးပကတိၢ်န့ၢ်ဖံးဃာ် ဒီးပကမူထွဲမၤထွဲ ဒီးကဲထီၣ်က့ၤတၢ်အုၣ်သးတၢ်ကပီၤအဂ့ၤကတၢၢ်သ့န့ၣ် ပၢဆှၢမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤဖိမုၣ်ဖိခွါလၢ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါတဂၤဒီးကိးဒံနီၢ်ဂၤဒဲး, ကစၢ်ယွၤကလူလီၤဂာ်လီၤက့ၤတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အလိၤ, ဒီးအဝဲသ့ၣ်တဖၣ်ဆၢကတီၢ်နၣ်ရံၣ်အံၤ ဆၢထၢၣ်လၢပမဲာ်ညါ ဒ်အမ့ၢ်ဖိဆံးဘၣ်ဆၣ်သနာ်က့ဒီးမုၢ်တနံၤ ကဆၢထၢၣ်က့ၤဝဲဒ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢကဆှၢယွၤပှၤဂီၢ်မုၢ်သ့ၣ်တဖၣ် လၢကစၢ်ယွၤဘီမုၢ်တၢ်သးခုကစီၣ်အပူၤ, အဃိသတးဒီးပဆၢဂ့ၤဆၢဝါဘၣ်က့ၤဖိမုၣ်ဖိခွါတဂၤဒီးကိးဒံနီၢ်ဂၤဒဲး လၢအလီၢ်ကျဲသနၢၣ်ဒၣ်ဝဲ, ဒီးဆၢကတီၢ်ခဲအံၤဒ်မ့ၢ်ပှၤမၤလိတၢ်ဖိသ့ၣ်တဖၣ်အသိးဒီး ပဆၢဂ့ၤဆၢဝါဘၣ်က့ၤအဝဲသ့ၣ်တဖၣ် လၢတၢ်ဖံးလိမၤဒိးအပူၤ ကပူၤဖျဲးဒီးတၢ်ဘၣ်ဒိဘၣ်ထံး ကပူၤဖျဲးဒီးတၢ်ကူၣ်အၢကူၣ်သီ ဒီးကမ့ၢ်ဖိမုၣ်ခွါသ့ၣ်တဖၣ်လၢကထံၣ်န့ၢ်တံၤသကိးခိၣ်နၢ်သရၣ်သမါလၢအဂ့ၤ, ဒီးကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ ကသ့ပဲာ်ဖးနီၤဖးတၢ်ဂ့ၤတၢ်အၢအဆၢတီတီလိၤလိၤ, ဒီးအဒိၣ်ကတၢၢ်ကကဲထီၣ်တၢ်ကပီၤတၢ်အုၣ်သးလၢ ခိၣ်ဃၢၤဝးဝးကတၢၢ်န့ၣ် ပၢဆှၢမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပဖိမုၣ်ဖိခွါဖိဆံးဖိသ့ၣ်တဖၣ် လၢဆှၢပှၤလၢတၢ်ထုကဖၣ် တဂၤဒီးကိးဒံနီၢ်ဂၤဒဲးစ့ၢ်ကီး ပဆၢဂ့ၤဆၢဝါဘၣ်က့ၤဖိမုၣ်ဖိခွါဖိသ့ၣ်တဖၣ်အံၤ, မ့ၢ်မူခိၣ်ဘီဖိမုၣ်ဖိလၢဖျါဃံဖျါလၤလီၤအဲၣ်လီၤကွံ, ဒီးမ့ၢ်ဖိဆံးသ့ၣ်တဖၣ်လၢတစၢဃာ်ပှၤဂၤတၢ်ကမၣ်ဘၣ်, မ့ၢ်တခီအဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ ပှဲၤဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ ကစၢ်ယွၤအတၢ်အဲၣ်တၢ်ကွံအဃိသတးဒီး ကစၢ်ယွၤဒိလီၤစ့ၢ်ကီး ဖိဒံဖိသၣ်ဖိဆံးဖိသ့ၣ်တဖၣ်လၢမ့ၢ်ဝဲ မူခိၣ်ဘီဖိမုၣ်ဖိ အဃိသတးဒီးကစၢ်ဧၢ, ပဝဲလၢအမ့ၢ်သူၣ်က့သးပှၢ် ပှၤဒိၣ်တုာ်ခိၣ်ပှဲၤသ့ၣ်တဖၣ် ပကဟံးန့ၢ်က့ၤတၢ်မၤလိ ဒီးပကမ့ၢ်က့ၤပှၤသ့ၣ်တဖၣ်လၢ ပကအိၣ်မူ ပတၢ်အိၣ်မူသကဲးပဝး ဒ်ဖိဆံးဖိသ့ၣ်တဖၣ် ဒီးပသုတမ့ၢ်ပှၤသ့ၣ်တဖၣ်လၢစၢဃာ်ပှၤဂၤတၢ်ကမၣ် ဒီးပသုတမ့ၢ်ပှၤသ့ၣ်တဖၣ်လၢကတိၤဒုၣ်ဒွဲၣ်စံးအၢပှၤဂၤတဂ့ၤ. မ့ၢ်တခီန့ၣ် ဒ်သိးကမ့ၢ်က့ၤခရံာ်ဖိဟံၣ်မူဃီပၢအဂီၢ် ပကမ့ၢ်ပှၤသ့ၣ်တဖၣ်လၢပျဲကစၢ်ယွၤပၢတၢ်လၢပတၢ်အိၣ်မူပူၤ ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူတၢ်အိၣ်မူလၢ စီစီဆှံဆှံ ဒီးတီဝဲလိၤဝဲ ဒီးကကဲထီၣ်က့ၤတၢ်ကပီၤတၢ်အုၣ်သးကတၢၢ်န့ၣ်ကစၢ်ဧၢ, ဆိၣ်ဂ့ၤဘၣ်က့ၤ ဖိမုၣ်ဖိခွါဖိဆံးဖိကိးဒံနီၢ်ဂၤဒဲး လၢဆှၢပှၤလၢတၢ်ထုကဖၣ် ဒီးပဃ့သကွံာ်ညါစ့ၢ်ကီးလၢ ကစၢ်ကဒိကနၣ်န့ၢ် ဖိဆံးသ့ၣ်တဖၣ်အံၤအတၢ်ထုကဖၣ် ဒီးကထီၣ်ဘးဆူကစၢ်ယွၤအအိၣ် ဒီးကမ့ၢ်တၢ်လုၢ်လၢအဘၣ်ကစၢ်ယွၤအသး ဒီးကစၢ်ယွၤကဒိကနၣ် ဒီးကစၢ်ယွၤကလူလီၤဂာ်လီၤက့ၤန့ၢ်တၢ်ဆိၣ်ဂ့ၤ လၢပတၢ်အိၣ်မူခါဆူညါပူၤသ့န့ၣ် ပၢဆှၢမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးက့ၤနဘျုးဖှိၣ်ဒိၣ်မးလၢတၢ်ခဲလၢာ်ဖီခိၣ်လီၤ. တနံၤညါအံၤ ကစၢ်ယွၤဆှၢခီဖျိတ့ၢ်လံပှၤ ဒီးပလဲၤခီဖျိတ့ၢ်လံဂ့ၤဘၣ်အသိးဒီး မုၢ်နံၤမုၢ်သီဆူညါလၢပဘၣ်လဲၤခီဖျိကွၢ်ဆၢၣ်မဲာ်အီၤ, ဒီးဒ်န့ၣ်အသိး ပမိၢ်ခရံာ်တၢ်အိၣ်ဖှိၣ် တဖုဘၣ်တဖုအိၣ်စ့ၢ်ကီးဒီးအတၢ်ရဲၣ်တၢ်ကျဲၤ ဒ်မ့ၢ်ခရံာ်ဖိဟံၣ်ဖိဃီဖိအလါ ဒီးတၢ်သဂၢၢ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိ အတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအသိးဒီး ပဝဲသ့ၣ်တဖၣ်ပကအိၣ်စ့ၢ်ကီးဒီး တၢ်ရဲၣ်တၢ်ကျဲၤတမံၤဒီးကိးမံၤဒဲး တနီၤလၢတၢ်ပြၢ ခီဖျိတၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤ ဒီးပဝဲတနီၤနီၤဒုဒီးပကအိၣ်ဒီးတၢ်ဘူၣ်တၢ်ဘါ လၢပကဟံးန့ၢ်သကိးက့ၤ သးအတၢ်ဂံၢ်တၢ်ဘါသ့ၣ်တဖၣ်န့ၣ်လီၤ. အဃိသတးဒီးကစၢ်ဧၢ, ပဒိးအးလီၤက့ၤ ပတၢ်ဆၢကတီၢ်ဒီးပဒိးအးလီၤက့ၤ ပမုၢ်နံၤမုၢ်သီလၢအိၣ်လီၤတဲာ်သ့ၣ်တဖၣ်လၢကစၢ်ယွၤစုပူၤလီၤ. ဝံသးစူၤကစၢ်ယွၤကပၢပှၤဆှၢပှၤ ဒီးလဲၤတၢ်ဒီးဒၢပှၤ ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ အိၣ်မူ ဒီးမၤလၤကပီၤဘၣ်ဒံးကစၢ်ယွၤလၢပတၢ်အိၣ်မူခါဆူညါပူၤသ့န့ၣ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပစံးဘျုးက့ၤနဘျုးဖှိၣ်ဒိၣ်မးလၢတၢ်ခဲလၢာ်ဖီခိၣ်လီၤ. ဒီးအဒိၣ်ကတၢၢ်ဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ် လၢပသူၣ်ဘူၣ်သးဆူစးခီၣ်ထံးမဲာ်ညါ, ပဝဲတနီၤဒုပကအိၣ်လၢသရိာ်စိမိၤပူၤ, ဒီးပဝဲမိၢ်ပၢ်ဒီပုၢ် ဒီဝဲၢ်တနီၤဒုး ပကအိၣ်လၢဖံးပဃီ, ဒီးလၢတၢ်သးတဖျၢၣ်ဃီန့ၣ် ပပာ်ဖှိၣ်ထီၣ်လိာ်သကိးပသး, ဒီးပကွၢ်ထီၣ်တၢ်သးကညီၤလၢကစၢ်ခီၣ်ထံးမဲာ်ညါ, ဝံသးစူၤ ကစၢ်ကဒိကနၣ်န့ၢ်ပတၢ်ထုကဖၣ်သကွံာ်ကညး, ဒီးကယဲၢ်တၢ်လိၣ်လၢအိၣ်ဒီးပှၤ, ဒီးပတၢ်ဝံတၢ်ယိးလၢအိၣ်ဒီးပှၤသ့ၣ်တဖၣ်အံၤန့ၣ် ပကတီၣ်ထီၣ်လၢကစၢ်ယွၤအလိၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးခါဆူညါပကမ့ၢ်ခရံာ်ဖိဟံၣ်ဒူၣ်ဃီထၢလၢကဲထီၣ်က့ၤဒိဂ့ၤတဲာ်ဘၣ် ဒိထီၣ်ထီအဂီၢ်န့ၣ် ကစၢ်ဧၢ, ဝံသးစူၤ ပပၢၤပှၤ, ဒီးထူၣ်စုနဲၣ်ကျဲပှၤဒ်တၢ်ဘၣ်ကစၢ်ယွၤအသးအသိးန့ၣ်တက့ၢ်. ကစၢ်ဧၢ, ပစံးဘျုးနၤ ဒီးပဒိးအးလီၤက့ၤ ပတၢ်အိၣ်မူ, ဒီးပဒိးအးလီၤက့ၤပတၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးပဒိးအးလီၤက့ၤပမုၢ်နံၤမုၢ်သီခါဆူညါလၢပကလဲၤအီၤ, ကစၢ်ယွၤကပၢပှၤဆှၢပှၤဒ်တၢ်ဘၣ်ကစၢ်ယွၤအသးအသိး, ထဲလၢနဖိခွါပှၤနစၤရ့းဖိယ့ၣ်ၡူးခရံာ်မံၤအဃိ, ဃ့ကညးနၤ, ဒီးစံးဘျုးက့ၤနၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. စံးဘျုးဘၣ်က့ၤ ပဒ့မုၣ်သရၣ်မုၣ်လၢဘါထုကဖၣ်လၢတံၢ်တၢ်န့ၣ်လီၤ. အခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ ဟါလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မးလီၤဆီဒၣ်တၢ်လၢတၢ်သဂၢၢ် ခရံာ်ဖိဂံၢ်ဃီဖိအနွံန့ၣ် ပအိၣ်ဒီးဖိမုၣ်ဖိခွါသ့ၣ်တဖၣ် လီၤဆီတဟါညါအံၤပထံၣ်ဘၣ် မူခိၣ်ဘီမုၢ် လၢကစၢ်ယွၤပာ်လုၢ်ပာ်ပှ့ၤအီၤသ့ၣ်တဖၣ် ဟံးန့ၢ်ပှၤတၢ်ရဲၣ်တၢ်ကျဲၤ ဃုာ်ဒီးသရၣ်မုၣ်စၢ်လါ ဒီးသရၣ်မုၣ်ဒါဒူၣ်ဖိထၢဖိသ့ၣ်တဖၣ်လၢတၢ်မၤသကိးတၢ် ဒီးခးတၢ်သရၣ်သရၣ်မုၣ်သ့ၣ်တဖၣ်အဃိ ပစံးဘျုးဘၣ်အဝဲသ့ၣ်န့ၣ်လီၤ. ပဝဲသ့ၣ်တဖၣ်ပအိၣ်ဒီးတၢ်တိာ်တခါ လၢခရံာ်ဖိဂံၢ်ဃီဖိအနွံန့ၣ် ဒူၣ်ဖိထၢဖိလၢဟံးန့ၢ်တၢ်ရဲၣ်လီၤကျဲၤလီၤသ့ၣ်တဖၣ်န့ၣ် ပကဒိးအီၣ်ဆီညၣ်ဒီးအလူကသူဘဲဘဲတကပၤ အဃိန့ၣ် ခဲအံၤတဂၤ ပဃုဃၣ်ဆီဒိၣ်အလူဒိၣ်ဝံၤလံ. နာ်က့ပက့ၤလၢအိၣ်ဘှံးနံၤမးလီၤ ပကဒိးလၢအိၣ်ဘှံးနံၤ. အဃိန့ၣ် မ့မ့ၢ်တဟါညါအံၤ ပှၤတၢ်ဒ်ဆီခံဘ့ၣ်တနံၤကန့ၣ်သၢဘ့ၣ်မး, ပှၤတဲဂ့ၤတံၢ်သးဒ်အံၤတဖၣ်အဂီၢ်န့ၣ် ကဘၣ်မ့ၢ်ဆီသၢဘ့ၣ်, ဘၣ်မနုၤအဂၤဖိလၢအါထီၣ်တစဲးအဃိန့ၣ် ပစံးဘျုးဘၣ်အဝဲသ့ၣ် ဒူၣ်ဖိထၢဖိသ့ၣ်တဖၣ် လၢတၢ်မၤသကိးတၢ်န့ၣ်လီၤ. ဒီးတကးဒံးဘၣ် တဟါညါပထံၣ်ဘၣ်စ့ၢ်ကီး ဒူၣ်ဖိထၢဖိသ့ၣ်တဖၣ် လၢ Zoom သ့ၣ်ပူၤပတၢ်ထံဒီး ဒီမါဝၤခံဂၤအဝဲသ့ၣ်တဖၣ် ထီၣ်ဝဲဒၣ်သဃဲၤသဃဲၤ, ဒီးယတဲဒ်ဒီး ပှၤတဘၣ်ပှၤသးအိၣ်ဒီး ယဆိကမိၣ်ပှၤကအါကၢ်အီၤဒ် ပှၤတဘၣ်ဒီးပှၤသးလၢသရၣ်လဲၤတဲဒ်ဘျီ ယတၢ် အခီပညီယတၢ်အဲၣ်တီ ယတၢ်အဲၣ်တီလဲၣ်, ယဟံၣ်ခိၣ်ဟံၣ်နၢ်လဲၤလၢတၢ်ဖံးတၢ်မၤဘျီ သရၣ်လဲၤတဲဒ်န့ၣ်ဘျီန့ၣ် တမ့ၢ်ကီဒ်န့ၣ်အီၤဘၣ်နီၤ, ဖဲပအိၣ်တဂၤဒီး ဖဲထီၣ်သ့ကစီဒီနီၤ, စီၤပအဲၣ်ဒိးလၢပကအါကၢ်လီၤပသးနီၤ, ဒ်သိးယကွၢ်က့ၤတံၢ်ဒီဒူၣ်ဖိထၢဖိ ဒီးကွၢ်ဝဲဒၣ်ကတုဒူၣ်ဖိထၢဖိသ့ၣ်တဖၣ်, တဟါညါအံၤစ့ၢ်ကီးပထံၣ်ဘၣ်တံၤကပီၤဆံ ဒီးမၤ Alice ဒူၣ်ဖိထၢဖိသ့ၣ်တဖၣ် မၤက့ၤထံၣ်ညါ 90 90 ပၢ်ဘၣ်, မ်သ့ၣ်အီၤဆ့ၣ်နီၤတဂၤတဒါလီၤ ကွၢ်ဆ့ၣ်နီၤဒ်သိးသိး, ယသးကဲဆ့ၣ်နီၤဒီး ယမါယမါတဲ နမ့ၢ်ဆ့ၣ်နီၤတၢ်မဲာ်ညါကွၢ်နဖိလီၤ ယတၢ်ဂၤအါဆံးတပျံၤဧါ, ယဖိဟီၣ် ယဝဲကဘၣ်က့ၤလီၤလၢတၢ်စှၤအဃိ ပဆ့ၣ်နီၤလၢမဲာ်ညါတဂၤလီၢ်ခံတဂၤလီၤ, မတၤဒ်လဲၣ်ဒီမါဝၤ ဒီးသရၣ်မုၣ်ဖီထုဝဲဒၣ်ဟဲဒီးဒံၣ်ဒီးဖိစံးဘျုးဘၣ်အီၤဒိၣ်မး, အဃိန့ၣ် ပဆူအိၣ် တမ့ၢ်ထဲပှၤလၢဟံးန့ၢ်တၢ်လီၤကျဲၤလီၤဘၣ်, အန့ၣ် ဒူၣ်ဖိထၢဖိသ့ၣ်တဖၣ်လၢ အဝဲသ့ၣ်တဖၣ် ဘူၣ်သကိးဘါသကိးယွၤဒီးစိာ်ဒွဲဒီးဟံၣ်ဖိဃီဖိအစိာ်သ့ၣ်တဖၣ်အဂီၢ်န့ၣ် ပဝဲသ့ၣ်ကတၢ်ကတဲာ်ကတီၤဆူ တမ့ၢ်လၢပဝဲသ့ၣ်တဖၣ် ပမၤတၢ်ဂၤအိၣ်ဒၣ် တၢ်မၤသးခုလိာ်ပသးဒ်မ့ၢ်ဟံၣ်ဖိဃီဖိဒူၣ်ဖိထၢဖိအသိးန့ၣ်လီၤ. ဒီး ပဝဲသ့ၣ်တဖၣ် ခဲမုၢ်ဆ့ၣ်ဟါခီန့ၣ် 15 သီ, ခဲမုၢ်ဆ့ၣ်ဟါခီနာ်က့ ပအိၣ်ဒီးသရၣ်မုၣ်တဝါခုၣ်ဖီ ဒီးသရၣ် Slender ဒူၣ်ဖိထၢဖိသ့ၣ်တဖၣ်, ဒီးပှၤလၢကမၤသကိးတၢ်ဒီးဒ်မ့ၢ်ဒၣ်ဖံတၢ်ခါညါ ဒီးဒူၣ်ဖိထၢဖိသ့ၣ်တဖၣ်လီၤ. ပကွဲမုာ်စ့ၢ်ကီးပှၤကိးဂၤဒဲးဒ်တဟါညါအံၤ, တဟါညါဒ်ပဘါယွၤဂၤဒီးခရံာ်ဖိဟံၣ်ဃီဖိတစဲး စးထီၣ်လၢဖိဒံဖိသၣ်ဒ်လၢမိၢ်ပၢ်သးပှၢ်သ့ၣ်တဖၣ် ဟဲဒီးပကွၢ်ဒီးပယီၤဘၣ်ပှၤဒိၣ်မးန့ၣ်လီၤ. အဃိယကွၢ်ပှၤမုၣ်ကနီၤဖိသၣ်ခွါဒ်ကအါကၢ်ခူသူၣ်ဝါလံ. အဃိန့ၣ် အဝဲသ့ၣ်တဖၣ်စ့ၢ်ကီး ပနာ်လၢခဲက ကမ့ၢ်ပှၤသ့ၣ်တဖၣ်လၢသုတဘၣ်ခရံာ်ဖိဟံၣ်ဃီဖိသ့ၣ်တဖၣ်န့ၣ်လီၤ. သရၣ်မုၣ်တဝါခုၣ်ဖီ ဒီးသရၣ် Slender ဒူၣ်ဖိထၢဖိ ဒီးဖံတၢ်ခါညါ ဒူၣ်ဖိထၢဖိလၢကမၤသကိးတၢ်ဒီးအဝဲသ့ၣ်တဖၣ်စ့ၢ်ကီး မ့ၢ်ဝဲဒၣ်ပတၢ်ကွဲမုာ်စ့ၢ်ကီး ယွၤပှၤမုၣ်လၢကဟဲဒီးဘူၣ်သကိးဘါသကိးတၢ် ဒီးကမၤလၤကပီၤသကိးကစၢ်ယွၤလၢတၢ်သရိာ်ခရံာ်ဖိဟံၣ်ဃီဖိအနွံအံၤစ့ၢ်ကီးန့ၣ်တက့ၢ်. ဒီးပသးအိၣ်ဘိးဘၣ်သ့ၣ်ညါဆိတသီန့ၣ်မ့ၢ်ဒၣ် လၢမုၢ်ဃုနံၤ ဃုသီအနံၤဒ်န့ၣ် ခီဖျိလၢတနၣ်ရံၣ်န့ၣ် ခရံာ်ယၢ် ဂိုဏ်းပေါင်းစုံ အဝဲသ့ၣ်ကဟဲဟံးန့ၢ်တၢ်ရဲၣ်လီၤကျဲၤလီၤတၢ်တတြီတၢ်သးဝံၣ် ဖဲဟါခီတနၣ်ရံၣ် ဒီးပဘၣ်ကတဲာ်ကတီၤန့ၢ်အဟါတၢ်အီၣ်အဃိန့ၣ် ယကနၣ် 4 နၣ်ရံၣ်ဒ်တဝံၤဘၣ်. အဃိန့ၣ် လီၤလီၤဆီဆီခရံာ်ဖိဂ့ၢ်ဃီဖိအနွံ ဃုသီတသီန့ၣ် ပိာ်မုၣ်ကရၢခိၣ်နၢ်သ့ၣ်တဖၣ် ကတီခိၣ်ရိၣ်မဲဝဲဒၣ်, ဒီးပၢ်သ့ၣ်တဖၣ်က့ၤဒီးတၢ်သးဝံၣ်တယုၢ်, သးစၢ်သ့ၣ်တဖၣ်က့ၤဒီးတၢ်သးဝံၣ်တယုၢ်, မိၢ်သ့ၣ်တဖၣ်က့ၤဒီးတၢ်သးဝံၣ်တယုၢ်, ဘၣ်ဆၣ်တၢ်ဆၢကတီၢ်ဒ်မ့ၢ်ဒၣ်လၢ ဒီဖရဲအဆၢကတီၢ်န့ၣ်လီၤ. အဃိန့ၣ် မ့ၢ်တၢ်ဘိးဘၣ်သ့ၣ်ညါဆိ လၢပကကၠီၣ်ပၢၢ်လီၤလိဃီပသး လၢဒီဖရဲအဆၢကတီၢ်စ့ၢ်ကီးန့ၣ်တက့ၢ်. ဒီးပဆၢထံၣ်ဘၣ်စ့ၢ်ကီးပှၤကိးဂၤဒဲး လၢမုၢ်ဃုနံၤအနံၤစ့ၢ်ကီး မ့တမ့ၢ်လၢဟါခီ 4 နၣ်ရံၣ်ဘၣ်ဆၣ် ကမ့ၢ်ဝဲဒၣ်လၢဂီၤခီ 5 နၣ်ရံၣ် ဒီဖရဲအဆၢကတီၢ်န့ၣ် မ့ၢ်တၢ်လၢပအဲၣ်ဒိးဘိးဘၣ်သ့ၣ်ညါဆိစ့ၢ်ကီးဝဲဒၣ်န့ၣ်လီၤ. ပကသ့ၣ်နီၣ် ဒီးတဟါညါအံၤ တၢ်ဘူၣ်တၢ်ဘါမ့ၢ်ဝံၤဒုး ဒ်ပအိၣ်ဒီးတၢ်သတြီအိၣ်ဝဲဒၣ်အသိးန့ၣ် တၢ်သတြီဒုးအိၣ်ဝဲဒၣ်ခံခါ, တၢတခါဒ်မ့ၢ်ဒၣ် ခရံာ်ဂဲၤဘီစိၣ် တၢ်သတြီ, ဒီးပဝဲသ့ၣ်တဖၣ် ဒ်အဟဲလီၤဘၣ်ဒၣ်လၢခရံာ်တၢ်အိၣ်ဖှိၣ်အသိးန့ၣ် ပကပာ်သူၣ်ပာ်သး ဒီးကၠီသကိးတၢ်သးဝံၣ် ပကၠီလီၤတၢ်ကီလွံၢ်အီၤဒီးဝံၤလီၤ. တၢ်သးဝံၣ်ဖိလၢတကီပသ့ၣ်ကီးဘၣ်, ဒီးပစံးဘျုးဘၣ်စ့ၢ်ကီးပှၤလၢအမၤတ့ၢ်လံ ဒီးကမၤဒံးအဂ့ၤကတၢၢ်သ့ၣ်တဖၣ် လၢတၢ်သတြီအံၤစ့ၢ်ကီးန့ၣ်တက့ၢ်. မ့မ့ၢ်လၢလီၢ်ခံတနွံ ခရံာ်ဖိဂ့ၢ်ဃီဖိအနွံ တၢ်သးဝံၣ်လၢခွ့ၡၢၣ် ခးတၢ်ဝဲၤကျိၤပာ်လီၤန့ၢ်ပှၤဒ်ပကသတြီခဲကတနွံ လၢဟါခီ 7 အဆၢကတီၢ် ဒီးပကၠီခံခါလၢာ်တဘျီဃီစ့ၢ်ကီးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကွဲမုာ်ဘၣ်စ့ၢ်ကီး ဒူၣ်ဖိထၢဖိဒီးပှၤလၢကနုာ်လီၤသတြီသကိးဝဲဒၣ်ကိးဂၤဒဲးစ့ၢ်ကီးန့ၣ် မ့ၢ်ပတၢ်ကွဲမုာ်စ့ၢ်ကီးန့ၣ်လီၤ. ပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် တဟါညါအံၤ ပလဲၤဘါသကိးတၢ်လၢ ပဖိခွါတဂၤအဟံၣ် မ့ၢ်ဒၣ်ပဖိခွါလၢဒိၣ်ထီၣ်လၢပဒူၣ်ဖိထၢဖိကျါလီၤ. ဘၣ်ဆၣ်ယနာ်လၢသးစၢ်တဘျီဘျီအဝဲသ့ၣ် အကျဲသ့ၣ်တဖၣ်ကမၣ် ဒီးအဝဲဒၣ်ဖျါလၢမၤအသးဒ်သိးက့ၤပှၤကတိၤတၢ်ဒီးအီၤ တမိၣ်ကနၣ်အသးဘၣ် ဒီးမိၣ်မၤအသး တရူးစုတရူးခီၣ် အဃိန့ၣ် ဒီးပသူကွၢ်ဒ်သိးကမ့ၢ်ဒၣ်သးစၢ်ဒီးတၢ်ဘူၣ်တၢ်ဘါအဃိလီၤ. အဃိပသ့ၣ်နီၣ်ဘါထုကဖၣ် ဖိသးစၢ်တဂၤ လၢဘၣ်ကွၢ်ဆၢၣ်မဲာ်ဒီးအခဲအံၤ အခီပညီ မၤသးဒ်သိးကသံၣ်ကသီမိၣ်မၤတံာ်တာ်တဆံးတက့ၢ်. ပသ့ၣ်နီၣ်ဘါထုကဖၣ် လၢအဝဲဒၣ်အဂီၢ်လီၤလီၤဆီဆီ ဒီးအဖံဒ်န့ၣ် မုၢ်လၢ်ဝဲဒၣ် လၢပဝဲသ့ၣ်တဖၣ်ပကဘါထုကဖၣ်လၢဝဲဒၣ်အဂီၢ် ဒီးကမ့ၢ်က့ၤပှၤတဂၤ မဲာ်ညါဒ်အဝဲဒိးသူၣ်လိာ်အသးလၢတၢ်အိၣ်ဖှိၣ်ပူၤလၢအမ့ၢ်တၢ်ဒ့ကံၢ်ထါစ့ၢ်ကီးလီၤ. အခဲဒ် အဝဲဒၣ်ခီဖျိလၢမၤသးဒ်သိးကသံၣ်မိၣ်မၤတံာ်တာ်တဆံးတက့ၢ်အဃိန့ၣ် မၤသးတကတိၤတၢ်ဒီးအဆင်တပြေဘၣ်. အဃိပသ့ၣ်နီၣ်ဘါထုကဖၣ်စ့ၢ်ကီးလၢဖိခွါဆံးအဂီၢ်န့ၣ်တက့ၢ်. တၢ်ထုကဖၣ်အဂၤဒ်ပသ့ၣ်နီၣ်ဘါထုကဖၣ်ဒူၣ်ဖိထၢဖိ ဟံၣ်ဖိဃီဖိသ့ၣ်တဖၣ် လၢအိၣ်လၢကစၢ်မဲာ်ညါဒူၣ်ဖိထၢဖိကိးဒူၣ်ဒဲး ကပှဲၤဒီးတၢ်ဃူတၢ်ဖိး ကဘၣ်ဘျုးဘၣ်ဆိၣ်ဂ့ၤ ဒီးတဟါညါအံၤဒ် ခရံာ်ဖိဟံၣ်ဃီဖိလၢလံာ်စီဆှံသိၣ်လိပှၤတဟါညါတၢ်ကစီၣ်အသိးန့ၣ် ပကဘၣ်ဆိၣ်ဂ့ၤဆိၣ်ဝါကိးဒံနီၢ်ဂၤဒဲး ဒီးဟံၣ်ဃီကပှဲၤဒီးတၢ်မုာ်တၢ်ပၢၤလၢပှဲၤန့ၣ် ပကဘါထုကဖၣ်ဆိၣ်ဂ့ၤဆိၣ်ဝါလိာ်သကိး ပဒူၣ်ဖိထၢဖိကိးဒူၣ်ဒဲး လၢခဲကပမံက့ၤလၢပဟံၣ်ပဃီမ့ၢ်ဂ့ၤ, ဖဲပအိၣ်အလီၢ်မ့ၢ်ဂ့ၤစ့ၢ်ကီးန့ၣ်တက့ၢ်. တဟါညါအံၤ ပသးခု လၢပအိၣ်ဒီးပဖိသ့ၣ်တဖၣ်တၢ်မၤသကိးတၢ်, ဒီးယကွၢ်ပဒီပုၢ်ဝဲၢ်သ့ၣ်တဖၣ်လၢ line ဖီခိၣ်သ့ၣ်တဖၣ်စ့ၢ်ကီး သးခုလၢထံၣ်ဘၣ်ဒၣ်ဖိလံၤသ့ၣ်တဖၣ် လၢတၢ်မၤသကိးတၢ်စ့ၢ်ကီး ပဝဲမိၢ်ပၢ်သ့ၣ်တဖၣ်စ့ၢ်ကီး ပသးခုဒိၣ်မးလီၤ. ခါဆူညါ ပဖိပလံၤသ့ၣ်တဖၣ် ကမၤလၤကပီၤဘၣ်သကိးကစၢ်ယွၤ အါထီၣ်အါန့ၢ်ဒံးအလီၢ်စ့ၢ်ကီး မ့ၢ်ပတၢ်ဆၢဂ့ၤဆၢဝါ လၢအဝဲသ့ၣ်တၢ်ဒိၣ်ထီၣ်ဆူညါအံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်ဒိၣ်လၢဘိးဘၣ်သ့ၣ်ညါန့ၢ်ပှၤတၢ် တဘျီဃီတၢ်ထုကဖၣ်အဂ့ၢ်စ့ၢ်ကီးန့ၣ်လီၤ. အခဲအံၤလၢပဝဲခဲလၢာ်အခၢၣ်စးန့ၣ် ပှၤကကတိၤစံးဘျုးက့ၤတၢ် လၢထါတၢ်စံးဘျုးခီဖျိလၢပသရၣ်မုၣ် ဖးဒိၣ်ပသရၣ်မုၣ်စၢ်လါမုၣ်န့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤလီၤ. ပသးခုစံးဘျုးက့ၤကစၢ်ယွၤအဘျုးဖးဒိၣ်မးလၢပဒိးန့ၢ်ဘၣ်တၢ်ဆၢကတီၢ် လုၢ်ဒိၣ်ပှ့ၤဒိၣ်လၢပကမၤလၤကပီၤဘၣ် ခရံာ်ဖိဟံၣ်ဖိဃီဖိတၢ်ဘူၣ်တၢ်ဘါဒ်သိးအံၤ, ဒီးပဝဲဟံၣ်ဖိဃီဖိဒီးခးတၢ်အခိၣ်နၢ် သရၣ်မုၣ်သ့ၣ်တဖၣ် ဒီးပှၤမၤလိတၢ်ကၠိဖိသ့ၣ်တဖၣ်ကိးဂၤဒဲး, တဟါညါအံၤ ပနာ်သပှၢ်ကတၢၢ်စ့ၢ်ကီးလၢ ပတၢ်ဟ့ၣ်ထီၣ်မ့ၢ်တလၢတပှဲၤဘၣ်ဆၣ်သနာ်က့ဒီး ပနာ်လၢ ကကဲထီၣ်သးအတၢ်ဂံၢ်တၢ်ဘါလၢမိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးယွၤဒီးပှၤ လၢတၢ်လီၢ်ကိးပူၤဒဲးန့ၣ် မ့ၢ်ပတၢ်ဆၢမုၢ်လၢ်လီၤ. အဒိၣ်အါန့ၣ် စံးဘျုးက့ၤပသရၣ်ဒိၣ်နီၢ်ကစၢ်ဒၣ်ဝဲလၢရဲၣ်လီၤကျဲၤလီၤပှၤတဟါဘၣ်တဟါဒီး ပဒိးန့ၢ်ဘၣ်စ့ၢ်ကီးမူဒါဒ်သိးအံၤလၢပကမၤသကိးဘၣ်တၢ်အဃိန့ၣ်လီၤ. ပသရၣ်ဒိၣ်နီၢ်ကစၢ်ဒၣ်ဝဲ ဒ်သိးတၢ်ထံၣ်သ့ၣ်တဖၣ်အံၤန့ၣ်န့ၣ်ဒီး က အိၣ်ဝဲအဂီၢ်န့ၣ် ဘၣ်ကျဲးစၢး ဘါထုကဖၣ်ဆိ ဒ်သိးတၢ်ရဲၣ်တၢ်ကျဲၤကဘၣ်လီၢ်ဘၣ်စးလီၤ. တဘျီဘျီန့ၣ် ယအါနၢ်ဘၣ်အီၤလီၤ. တနံၤတခီန့ၣ် အဝဲဟးတီၣ်ပသ့ယၤလၢ ဆိုင်ကယ် တီၣ်ယၤဒီနံၤလီၤ. ပဟးဘါယွၤဟံၣ်တဖျၢၣ်တဖျၢၣ်, ဟဲက့ၤဟးခီဘျီဒ်တဲသရၣ်မုၣ်ဘၣ်ယီၢ်သး, ဟ့ၣ်ယသးတခါမ့ၢ်မးတမုာ် ယသးဘၣ်ဒိပသ့တက့ၢ်. ဘၣ်မနုၤန့ၣ် သရၣ်ဒိၣ်န့ၣ် အဒုဒီးဒိၣ်ဒိၣ်ယၤဒီးယဒိၣ်ဒိၣ် ဆိုင်ကယ် တခိၣ်ဒီးဒိၣ်ဒိၣ်နာ်က့န့ၣ် တဘျီန့ၣ် လၢယဒီးပှၤအခံအဃိန့ၣ် စီၤပၤန့ၣ်စၢ်ဘၣ်အသးတဘျီ အဃိန့ၣ်န့ၣ်ဒီး ပသရၣ်ဒိၣ်နီၢ်ကစၢ်ဒၣ် ဘၣ်ဟ့ၣ်လီၤအသးလၢ တၢ်ဆၢဖိဆၢလံၤလၢနီၢ်သး, ဆၢဖိဆၢလံၤလၢသူၣ်လၢနီၢ်ခိ, ဆၢစ့ၢ်ကီးပဝဲတၢ်မၢဖိသ့ၣ်တဖၣ်လၢ ဆိုင်ကယ်, တဘျီန့ၣ်န့ၣ်ဒီး ယဆိကမိၣ်လၢအတၢ်အိၣ်ဆူၣ်အိၣ်ချ့ဂ့ၤမနုၤညါ ဘၣ်ဆၣ်သနာ်က့ဒီး တုၤလၢအဝဲတဲ ဃ့အညါ တဟါညါအံၤဘၣ်မၢညါ အန့ၣ်န့ၣ် အမူဖိယီၢ်ယၤ ဘၣ်ယသးန့ၣ်တမုာ်ဘၣ်အံၤ ခီဖျိန့ၣ်န့ၣ်ဒီး တၢ်ဂံၢ်တၢ်ဘါတလၢဒီးသရၣ်စ့ၢ်ကီးဘၣ်. အဃိန့ၣ်န့ၣ်ဒီး ပစံးဘျုးက့ၤပသရၣ်လၢဟ့ၣ်လီၤအသး လၢနီၢ်ခိနီၢ်သးလၢတၢ်သးခုကစီၣ်တၢ်ဖံးတၢ်မၤအဃိလီၤ. ဒီးတဟါညါအံၤစ့ၢ်ကီးန့ၣ် ယဆိကမိၣ်လၢယကပၢၤလီၢ်ဆ့ၣ်နီၤလီၤ. ဘၣ်ဆၣ်သနာ်က့ဒီး မ့ၢ်က ဒ်မ့ၢ်ဒၣ်က့ၤလၢယအိၣ်ဝဲဒၣ်ဒ်ဒီး သးကပၢၤလီၢ်ဆ့ၣ်နီၤ, နဲနၤန့ၣ်န့ၣ် တၢ်စံးဘျုးဒီးမၤထါ ဒီးယအၢၣ်လီၤဂီၤလီၤ ဒီးယမၤထီၣ်အီၤလီၤ ချ့ဒံးချ့ဒိးလၢဆံးမ့ၢ်က ဒီးအဝဲတဲနမၤဝံၤဒံးဧါ, ယတဲယမၤဝံၤလံ. အဃိန့ၣ်ဒီး ထါတၢ်စံးဘျုးန့ၣ်န့ၣ်ဒီး ယကမၤအီၤ ဒီးပကဒိကနၣ်သကိးတက့ၢ်. ချုးန့ၢ်ခရံာ်ဟံၣ်ဖိဃီဖိ, ဖိလံၤဒီးပၢ်ပၢ်မိၢ်မိၢ်, တၢ်မၤလၤကပီၤက့ၤယွၤ, အိၣ်လၢပစုပူၤကိးဂၤ, ဆၢဂ့ၤဆၢဝါလိာ်ပသး, ယွၤကဆိၣ်ဂ့ၤသုကိးဂၤ, စးထီၣ်လၢမုၢ်ဆၣ်အဟါ, ပအိၣ်ဒီးတၢ်ဘူၣ်တၢ်ဘါ, ပှၤကိးဂၤမၤဂ့ၤဒိၣ်မး, တံသးထုကဖၣ်လၢာ်သး, သရၣ်မုၣ်အဲၣ်ဒူၣ်တဂၤ, ကလုာ်ကနိးဘၣ်အသး, တနံၤအံၤတုၤလၢလွံၢ်သီ, ကဂၢၢ်ကျၢၤခရံာ်ဖိဟံၣ်ဃီ, ကဲထီၣ်ပှၤအုၣ်သးနီၢ်နီၢ်, အိၣ်မူအိၣ်ဂဲၤပာ်ဖျါထီၣ်, ယွၤမ့ၢ်တမၤဟံၣ်ဘၣ်ဒီး, ပှၤလၢမၤမ့ၢ်တၢ်ကလီ, ခရံာ်ဒိလီၤဝဲပှၤသူၣ်ဟံၣ်, လၢလံာ်စီဆှံပူၤပထံၣ်, တၢ်ဒိကနၣ်ယွၤကလုၢ်, ဟံၣ်ပှဲၤတၢ်သူၣ်မံသးမုာ်, ပှၤကူၣ်သ့သူၣ်ဟံၣ်လၢၢ်ခိၣ်, တိၢ်န့ၢ်ယွၤအတၢ်မၤလိာ်, ပဟံၣ်ဃီကဂၢၢ်ကကျၢၤ, သူၣ်ထီၣ်ခရံာ်ဒီးမူဂၢၢ်ကျၢၤ, တၢ်အဲၣ်တၢ်ကွံအရ့ဒိၣ်, လၢဟံၣ်ပူၤခရံာ်ကဘၣ်အိၣ်, ယွၤတ့လီၤဝဲတၢ်ကပီၤ, ဒိလီၤပှၤလၢတၢ်ကပီၤ, ကပီၤထီၣ်လၢယွၤအဂီၢ်, ကမ့ၢ်နဲခရံာ်ဖိနီၢ်နီၢ်, လုၢ်ထီၣ်ပနီၢ်ခိနီၢ်သး, ဒီးဟံၣ်ဖိဃီဖိကိးဂၤ, ကစၢ်ယွၤအဲၣ်ဟီၣ်ခိၣ်ဖိ, ဟ့ၣ်လီၤကွံာ်အဖိခွါဖိ, လုၢ်ထီၣ်သး, ခရံာ်လုၢ်ထီၣ်သးဟ့ၣ်လီၤသး, လၢဒဲးဘးဖိဂီၢ်သတး, ထူၣ်ဖျဲးထီၣ်ဒဲးဘးဖိလီၢ်, ခရံာ်ဖိနၤယၤခရံာ်အုၣ်ခီၣ်, သးလၢအဲၣ်မၤဂ့ၤမၤစၢၤ, ပဟံၣ်ပဃီကဂၢၢ်ကျၢၤ, ပှၤကူၣ်ဘၣ်ကူၣ်သ့သူၣ်ဟံၣ်, လၢၢ်ခိၣ်သူၣ်လီၤဝဲအဟံၣ်, တိၢ်န့ၢ်ယွၤအတၢ်မၤလိာ်, ဟံၣ်ပူၤပှဲၤတၢ်ဘျုးတၢ်ဖှိၣ်, ဟံၣ်လၢတဒိကနၣ်ယွၤ, လူၤဖဲသးမၤဖဲအသး, တအိၣ်မူဒ်ခရံာ်ဖိဘၣ်, ဟံၣ်အံၤမ့ၢ်ထူးတီၤဘၣ်ဆၣ်, အါဘျီကွၢ်ဆၢၣ်မဲာ်ဘၣ်တၢ်, တၢ်သူၣ်ကိၢ်သးဂီၤတဖၣ်, ဃုာ်ဒီးတၢ်သးဘၣ်တံာ်တာ်, တၢ်အ့န့ပှိၤပှီၢ်တဖၣ်, တၢ်ပာ်ဒိၣ်ယွၤတအိၣ်ဃိ, ပာ်ဃုာ်ဒီးဆၣ်ဖိကီၢ်ဖိ, ဘၣ်ဖှီၣ်ဘၣ်ယာ်လၢနီၢ်ခိ, အ့ၣ်လိာ်သးပှၤဟီၣ်ခိၣ်ဖိ. ခရံာ်ဖိအဟံၣ်ဖိဃီဖိ, ယၤကိာ်ဒီးယ့ၣ်ၡီၤအဒိ, ယ့ၣ်ၡီၤဃ့ၢ်သဂၢၢ်ယၤကိာ်, နၢမူဒီးဖီၣ်လီၤအကိာ်, မဲာ်ထံလီၤဖိဟုလိာ်သး, ဒိးန့ၢ်တၢ်နၢ်ပၢၢ်လိာ်သး, ဖိဟုဖိဃၣ်ပျၢ်လိာ်သး, တၢ်ခဲလၢာ်ဘၣ်လီၤဘၣ်စး, ယိၤသးသ့ၣ်ညါဒီပုၢ်ဝဲၢ်, လိၣ်ဘၣ်ဒီပုၢ်ဝဲၢ်တၢ်အဲၣ်, ယိၤသးနၢမူဒီပုၢ်ဝဲၢ်, မဲာ်ထံလီၤဘၣ်ကွၢ်ဆၢၣ်မဲာ်, ဖိဟုနၢမူလိာ်က့ၤသး, ထိၣ်ဃူထိၣ်ဖိးလိာ်အသး, ဒိကနၣ်ယွၤလုၢ်ယွၤထါ, ဟံၣ်ဃီကပှဲၤတၢ်အဲၣ်အါ, စံးဘျုးက့ၤပသရၣ်ဒိၣ်, စံးဘျုးဘၣ်ခးတၢ်ကၠိခိၣ်, ဖိသၣ်လၢဘၣ်မူဘၣ်ဒါ, ဃုာ်ဒီးပသရၣ်သမါ, စံးဘျုးဃုာ်ဒီးမးမူလ့, ကျဲၤန့ၢ်ပှၤတၢ်သ့မးသ့, တစံးဘျုးအီၤအိၣ်တကဲ, လုၢ်ထီၣ်တၢ်လၢ်ဒီးမၤဝဲ, ကမျၢၢ်ဟဲဘါယွၤကိးဂၤ, ဆၢဂ့ၤစံးဘျုးသုလၢာ်သး, တၢ်ရ့လိာ်ဘၣ်ထွဲလိာ်သး, ကဂ့ၤထီၣ်ဘိၣ်ဘံလိာ်သး, ထုကဖၣ်ဆၢဂ့ၤဆၢဝါ, နံၤကမှံခရံာ်တၢ်အဲၣ်ဖျါ, မ်ယွၤဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး. စံးဘျုးဘၣ်က့ၤ ပသရၣ်မုၣ်ဖးဒိၣ်လၢအဝဲဒၣ် ကတိၤစံးဘျုးက့ၤတၢ် တၢ်ဆၢဂ့ၤဆၢဝါခီဖျိလၢထါအမုာ်ဖိအံၤန့ၣ်လီၤ. ခဲအံၤန့ၣ် ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢာ်လံအဃိသတးန့ၣ်ဒီး ပကဂဲၤဆၢထၢၣ်သးဝံၣ်ပျၢ်တၢ်လၢထါအသီ 514, ထါအသီ 514, ယ့ၣ်ၡူးအဲၣ်ဒိးလၢယကဲတၢ်ကပီၤ, ယ့ၣ်ၡူးအဲၣ်ဒိးလၢယကဲတၢ်ကပီၤ အိၣ်ဒၣ်လွံၢ်ဆၢ, ပသးဝံၣ်အီၤလွံၢ်ဆၢစလၢာ်မ့ၢ်ဝံၤန့ၣ်ဒီး ပစံးဘျုးဆိပသရၣ်ဒိၣ်လၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်ယွၤသၢဂၤတဂၤဃီ, တၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ယွၤဒုးလၢဒုးပှဲၤအီၤ, ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢတဟါညါအံၤကစၢ်အကလုၢ်ကထါ, ဒီးပဖိဆံးလၢမ့ၢ်ကစၢ်မူခိၣ်ဘီမုၢ်ဖိသ့ၣ်တဖၣ်, လၢတၢ်ထုကဖၣ်မ့ၢ်ဂ့ၤ, လၢတၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ, လၢတၢ်သူၣ်ဝံၣ်သးဆၢဃုာ်ဒီးသရၣ်သရၣ်မုၣ်သ့ၣ်တဖၣ်လၢထူၣ်စုနဲၣ်ကျဲအီၤဃုာ်ဒီး သရၣ်မုၣ်စၢ်လါမုၣ် ဒီးသရၣ်မုၣ်ဒါဒီးဒူၣ်ဖိထၢဖိ, ဒီးပှၤလၢမၤသကိးတၢ်ဒီးကိးဒံနီၢ်ဂၤဒဲးအလိၤဃုာ်ဒီး တၢ်သးခုကစီၣ်တၢ်ဖံးတၢ်မၤဆူညါ ယွၤအတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢဒူၣ်ဖိထၢဖိ လၢဘူၣ်သကိးဘါသကိးယွၤကိးဒံနီၢ်ဂၤဒဲး ဒူၣ်ဖိထၢဖိလၢအိၣ်လၢသရိာ်စိမိပူၤမ့ၢ်ဂ့ၤ, Zoom meeting ပူၤ Facebook Live Stream, YouTube ဒီး Telegram ကိးဒံနီၢ်ဂၤဒဲးအလိၤ, ဃုာ်ဒီးပှၤမၤသကိးတၢ်လၢအတအိၣ်ဖျါဘၣ်ဆၣ် ပာ်ဖျါထီၣ်သကိးတၢ်သ့တၢ်လၢ်လၢ တဟါညါပကဘါသကိးဘၣ်ယွၤ ဃူဃူဖိးဖိးလၢတၢ်သးတဖျၢၣ်ဃီ ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဖိခွါလၢာ်ကျၢၤမူလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤအနံၣ် 10, ဃုာ်ဒီးအဲၣ်ခုၣ်စိ ဖိမုၣ်အဲၣ်ခုၣ်စိလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ 5 နံၣ်, ဃုာ်ဒီးဒူၣ်ဖိထၢဖိလၢချုးန့ၢ်နံၣ်သးခု, ဃုာ်ဒီးဖိခွါဒိၣ်စိပှဲၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးလၢမ့ၢ် ကသံၣ်ကသီသ့ၣ်တဖၣ်အံၤ ကစၢ်ကဒုးထူၣ်ဖျဲးထီၣ်က့ၤအီၤ, ဃုာ်ဒီးပဝဲကစၢ်ပှၤမုၣ်ကိးဒံနီၢ်ဂၤဒဲးလၢအိၣ်လၢကစၢ်အမဲာ်ညါအံၤအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲးတထံတတီၤ လၢသရိာ်စိမိပူၤမ့ၢ်ဂ့ၤ လၢ Zoom မ့ၢ်ဂ့ၤ ကိးဒံနီၢ်ထံတီၤညါန့ၣ်နီၢ်လၢ တၢ်ဘျုးကိးဂၤ